ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲး ပှၤဒိကနၣ်တၢ်ဖိသ့ၣ်ဧၢ, တဟါညါအံၤဒုး ဖုကတဲပၠးကသုဘၣ်ဃးတၢ်လၢပျၢၤအသီဖျၢၣ်ကဒီး ကစးထီၣ်ဒီးထံ, သုကနၣ်ပၠးဝဲ, မ့ၢ်ကမၤသးဒ်လဲၣ်န့ၣ်, အဝဲအံၤန့ၣ်မ့ၢ်ဝဲဒၣ်ပှၤကိးဝဲဒၣ်လၢဖးယုၢ်ဝါ ဒီးနီၢ်ဖီသ့ၣ်ဃံၣ်, ဖးယုၢ်ဝါဒီးနီၢ်ဖီသ့ၣ်ဃံၣ်န့ၣ် ကမၤသးဒ်လဲၣ် သုခိးကနၣ်ပၠးဝဲတထံၣ်, လဲၤကနၣ်ပၠးဝဲ, ကဲပှၤတဲဝဲဒၣ်လၢပျၢၤန့ၣ် ကစၢ်စီၤပၤအိၣ်တဂၤနၤဧၢ, ကစၢ်စီၤပၤ, ကစၢ်စီၤပၤအိၣ်တဂၤန့ၣ် အိၣ်ဝဲဒၣ်ဒီးအဖိခွါတဂၤ, ဒီးအဖိခွါတဂၤဒိၣ်ထီၣ်ဝဲတကဲးကဲး, တကဲးကဲးနၤ, ဘၣ်တၢ်လၢကစီၤလိၣ်ကစီၤပၤမ့ၢ်န့ၣ် တၢ်ဘၣ်ဒီးအိၣ်တသ့အီၣ်တဘၣ်ဘၣ်နၤဧၢ. မၤဝဲဒ်လဲၣ်န့ၣ် ဟးဆှၣ်ဝဲခူ ဟးဆှၣ်ဝဲဝ့ၢ် ဟးဆှၣ်ဝဲဟီၣ်ခိၣ်ဒီဖျၢၣ်အသု, ဒီးပဟးဆှၣ်တၢ်ယံာ်ထီၣ် ယံာ်ထီၣ်ပလဲၤတိဝဲလၢပှၤဝ့ၢ်တဝ့ၢ်ပီးလၢ်နၤ, တိဝဲလၢပှၤဝ့ၢ်တဝ့ၢ်ပီးလၢ်တဘျီဒီးတၢ်, ဒီးအိၣ်ဒီးစီၤလိၣ်အိၣ်ဒီးစီၤပၤက့နၤ တၢ်ဝ့ၢ်တဖျၢၣ်ဒီး အိၣ်ဝဲဒီးစီၤလိၣ်အိၣ်ဝဲဒီးစီၤပၤတၢ်, ဒီးပလဲၤဟးအိၣ်တကိးဝဲစီၤပၤန့ၣ်သု, တၢ်အီၣ်ဒီးကဲစီၤပၤဒီး, စီၤပၤဒီးဘၣ်ဒီးလဲၤဟးလၢစီၤပၤလီၤ, တဟးပှၤဖှီၣ်ဖိဟံၣ်ဘၣ်. ဒီးပလဲၤဝဲလၢစီၤပၤအိၣ်န့ၣ်သု, လဲၤဝဲလၢစီၤပၤအိၣ်တဘျီတၢ်, တဲဝဲအၢ, ကစၢ်စီၤပၤဧၢ, တဲဝဲ, မ့ၢ်နသုအိၣ်တၢ်လီၢ်တၢ်ကျဲဖဲအံၤ တဲဝဲဒီးခူဖးဒိၣ်ဝ့ၢ်ဖးလဲၢ် တဲဝဲ, ဒီးသုပၢထံအီၣ်ကီၢ်သ့ သုပၢထံပၢကီၢ်မုာ်ဧါသၢ တဲဝဲ, သုအိၣ်မးဒီးသုဖိသုလံၤဒီးထံဖိကီၢ်ဖိပြးပြးပြး တသီၣ်တသဲ သုတဟးဆှၣ်ဘံဘူဆှၣ်ဝ့ၢ်ဝီၤဟးဃုကွၢ်တၢ်ဘၣ် တဲဝဲ, ဒီးတဲဝဲဒီး သးဝဲဒၣ်ဒုးသးဟးဆှၣ်တၢ်လီၤ, တဲဝဲဒ်အံၤ သးကသ့ၣ်ညါတၢ် သးကနၢ်ပၢၢ်တၢ်န့ၣ်, ကွၢ်ဒီးပဟးဆှၣ်ဝဲတၢ်မၤမၤတကးဒီးတၢ်, ဒီးဟးဆှၣ်ဝဲတၢ်လဲၤတိလီၤဝဲသးဒီးစီၤပၤလၢဃၣ်ဃၢၤတဝ့ၢ်, တဲဝဲဒ်လဲၣ်, တဲဝဲ မ့ၢ်နဒံၣ်အိၣ်နဖိအိၣ်ပှဲၤဂၤလဲၣ် ဝဲ, ပှၤဒီးစီၤပၤလၢငါတဲအီၤဒီးပှၤ တၢ်မ့ၢ်တၢ်ဖိတအါလံၤတအါက့ၤဘၣ် တဲဝဲ, ဖိအိၣ်တဂၤတလဲၤလဲၤ တဲဝဲ, ဟ့ၣ်ဒီးတဲဝဲဒီးနဖိအိၣ်တဂၤတလဲၤလဲၤ မ့ၢ်အပိာ်မုၣ်ပိာ်ခွါလီၤ တဲဝဲ, အါ, သးဖိဒီးတၢ်အပိာ်မုၣ်ဧဲ တဲဝဲ, ဒၣ်, ပိာ်မုၣ်ဒီးနတၢ်န့ၣ်ဒုး ဘၣ်ပိာ်လီၤနၤ တဲဝဲ ဒီးသးဖိခွါအိၣ်တဂၤက့ၤ တဲဝဲ, နၤဒီးယၤအံၤ တဲဝဲ ပဒီဒိၣ်က့ၤတထံၣ် တဲဝဲ ဒီးဝဲတဂၤန့ၣ် မၤဒ်လဲၣ် ဒီဒိၣ်သ့ဧါဒီးတၢ်, ဖိဒီးနီၢ်ဆံးဒီး, ဖိသၣ်တလဲၤလဲၤဒီး, အါ, တဲဝဲမၤဒ်ခီ, ပအီၣ်ဒီန့ၢ်အဝဲသ့ၣ်န့ၣ် တဲဝဲ ပပာ်န့ၢ်အဝဲသ့ၣ်တၢ်အဲၣ် တဲဝဲ, လၢနၤဒီးယၤန့ၣ် တဲဝဲ, ပထိလီၤစုမုၢ်ကျၢၢ် တဲဝဲ မ့ၢ်လၢဖိသၣ်ခံဂၤတုၤလၢအဆၢကတီၢ်မ့ၢ်ဘၣ်န့ၣ် တဲဝဲ, ပကတ့ဃုာ်ဖျီဃုာ် တဲဝဲ, ဒီးစီၤပၤလၢနဃီဒီးကနၣ်ဝဲဒီး, မ့မ့ၢ်ကန့ၣ်ဒီးကန့ၣ်သၢ, ပှၤဒီးတၢ်စီၤပၤတဝ့ၢ်န့ၣ်ဒီးတၢ်, ဘၣ်ဝဲဒၣ်လၢစီၤပၤလၢတၢ်ဝံတၢ်နါစီၤပၤန့ၣ်ဒီးတၢ် ကီၢ်တဘ့ၣ်န့ၣ်တၢ်, ကီၢ်လၢတၢ်ဝံတၢ်နါကီၢ်ဂီၤဒီး, စီၤပၤလၢ ဖးယုၢ်ဝါအပၢ်တဂၤဒီးတၢ်ပတသ့ၣ်ညါဒီး, ပလဲၤဃ့ဒီဒိၣ်ဝဲရုၢ်ရုၢ်, မ့ၢ်တုၤလၢ ဆဲးလီၤမံဆဲးလီၤသၣ်မတၤဘျီဒုဒီး, မၤလ့ၤတၢ်အၢၣ်လီၤအီလီၤမတၤဝံၤတဘျီဒီး, တဲဝဲခီက့ၤလၢဖိသၣ်ခံဂၤအံၤ, အဆၢကတီၢ်မ့ၢ်ဘၣ်မး တဲဝဲ, ပကဒိးတ့ဒိးဖျီဃုာ် တဲဝဲ ဒီးမ့မ့ၢ်ကန့ၣ်ဒီးကန့ၣ်ယါဒီး, ဒီးတဘျီန့ၣ်ဒီး, ဖးယုၢ်ဝါပၢ်န့ၣ်ဟးက့ၤလီၤနၤ, ဟးက့ၤဝဲတဘျီတၢ်, ဒီးဟးက့ၤတဲပၠးဝဲအဖိန့ၣ်, တဲပၠးဝဲအဖိခွါဖးယုၢ်ဝါန့ၣ်သု, တဲဝဲ တမ့ၢ်ဘၣ် တဲဝဲ ဖိခွါဧၢ, တဲဝဲ, အခါအံၤဒုး မ့ၢ်ပၢ်ဟးဆှၣ်ဝဲလၢဟီၣ်ခိၣ်ဒီတဖျၢၣ်အံၤ တဲဝဲ လဲၤထံၣ်ဝဲဒၣ်စီၤပၤတဝ့ၢ် တဲဝဲ, စီၤပၤတဝ့ၢ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤ တဲဝဲ, ဒီးသးလဲၤဃ့ဒီဒိၣ်ညီဒီးန့ၣ် တဲဝဲ, အံၤခါအံၤဒီးသုနီၢ်ဆံး တဲဝဲ, မ့ၢ်တုၤလၢသုမ့ၢ်မုၣ်ကနီၤဖိသၣ်ခွါထီၣ်ခဲကီး အခ့မ့ၢ်ဘၣ် ခါမ့ၢ်ဘၣ် ဆၢကတီၢ်မ့ၢ်ဘၣ်ဘျီန့ၣ် ပကတ့ဃုာ်ဖျီဃုာ်သု တဲဝဲ. အါ, ဒီးအဖိတဂၤဒီး ဆိကမိၣ်လၢသးဝံၤမ့ၢ်ကျိးပျုၤဧါတၢ်အံၤ, ဒီးအကွၢ်ယၤမ့ၢ်တဂ့ၤဘၣ်ဒီးကမၤဒ်လဲၣ်လံ ဒီးယကွၢ်မ့ၢ်တဂ့ၤဘၣ်ဒီးမၤက့ၤကၢ်လီၤ. တဲပၢ်န့ၣ်ဒီး နမၤတၢ်တခါဒုးဘၣ်ပၠးလံတဲဝဲ, ခဲကီးဒီးတဲဝဲ သူၣ်မ့ၢ်တလီၤပလိာ် သးမ့ၢ်တလီၤပလိာ်ဘၣ်ဒီးတဲဝဲ, ကကဲထီၣ်တၢ်အဲၣ်တၢ်ကွံကသ့ဧါတဲဝဲ. ပၢ်တဲအီၤဒီး တၢ်ကဲထီၣ်သ့ဝဲသုတဲဝဲ, တၢ်လၢကဲလၢမိၢ် ကဲလၢပၢ် ကဲလၢကၠီၤလိၣ် ကဲလၢကၠီၤပၤဘျီန့ၣ်တဲဝဲ, တၢ်ကလုၢ်မ့ၢ်အိၣ်ယါန့ၣ်ဘျီန့ၣ်, ဒ်ဖိဒီးကဘၣ်မၤလၢထီၣ်ပှဲၤထီၣ်လီၤတဲဝဲ. ဒီးအဖိတဂၤဒီးမၤသ့မၤတဘၣ်ဘၣ်အၢ ဒီးမ့မ့ၢ်ကန့ၣ်ဒီးကန့ၣ်သု ပှၤအိၣ်ဝဲယံာ်ထီၣ်, ယံာ်ထီၣ်ဒိၣ်ထီၣ်ဝဲတကဲးကဲး, တကဲးကဲးနၤ, ပှၤအိၣ်ဝဲယံာ်ထီၣ်ဒိၣ်ထီၣ်, ယံာ်ထီၣ်ဒိၣ်ထီၣ်ပၢ်, ကၠီၤပၤဒုးကနၣ်တၢ်လံ, ဒီးဖိတဂၤဒီးတၢ် ကဘၣ်သ့ဝဲတၢ်ကူၣ်ဘၣ်ကူၣ်သ့တမံၤမံၤယံၤသု, မ့ၢ်ဘၣ်ဃးလၢတၢ်ပဲာ်, တၢ်ကျီတၢ် တၢ်ဖှဲးတၢ် တၢ်ဆဲးတၢ် တၢ်ကူးတၢ် တၢ်ကွဲးတၢ် တၢ်ကါတၢ်မတၤ ကဘၣ်သ့ယံၤသု, တသ့နီတမံၤဒုး ကျိဘၣ်ဆိကမိၣ်ဝဲ. ကဲမ့မ့ၢ်ယၤန့ၣ်တဲဝဲ, ဖိခွါဧၢ, တဲဝဲနလဲၤမၤလိတၢ်တထံၣ်တဲဝဲ, ဒီးလဲၤမၤလိတၢ်ဖဲလဲၣ်တဲဝဲ. နလဲၤမၤလိတၢ်လၢတၢ်သူတၢ်ပှိၤကီၢ်န့ၣ် ဝဲတဲအဖိတဂၤ. ဒီးတၢ်သူတၢ်ပှိၤကီၢ်ဒီးအိၣ်ဒီးဖဲလဲၣ်, ဒီးပလဲၤဃုကဘၣ်တဲဘၣ်. တဲဝဲတၢ်သူတၢ်ပှိၤကီၢ် နလဲၤဃီ, နလဲၤနတိၤလီၤတဲဝဲ. ဒီးဘၣ်ကမ့ၢ်ဧါနၤ, မ့ၢ်တိၤဒီးတိၤ, မ့ၢ်ကန့ၣ်ဒီးကန့ၣ်ယါဒီး, ဖးယံာ်ဝါဒီး ပုၢ်ထီၣ်ဝဲဒီးထၢၣ်ပှၢ်သံတဖျၢၣ်ဒီး, ပဂီၢ်လီၤဝဲခီၣ်ဘျီဒီးပလွဲဝဲန့ၣ်, လဲၤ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 တထံၣ်န့ၣ်, တထံၣ်ပှၤဒူ တထံၣ်ပှၤသဝီ တထံၣ်ပှၤခူ တထံၣ်ပှၤဝ့ၢ်ဘၣ်, လဲၤပိာ်ပိာ်န့ၣ်, ဒီးတၢ် လဲၤတသီသီတတိၤဒံး, လဲၤခံသီသီတတုၤဒံး, လၢန့ၣ်ဒီးတၢ်ဟးဘျဲတကဲတကိးလံဒီး, ပှၤ ပဖျိလီၤဝဲလၢပှၤဝ့ၢ်တဖျၢၣ်ဒီး, ဖျိလီၤဝဲလၢဝ့ၢ်တဖျၢၣ်ဒီး နကွၢ်ဒုး အိၣ်ဝဲဒီးဟံၣ် အိၣ်ဝဲဒီးဃီမတၤ, ကအိၣ်ဝဲဒီးလ့မ့ၣ်အူမီၢ်တကါကဘီယူၤမတၤ ယၤသ့ၣ်ညါလၢအိၣ်ဝဲလဲၣ်, ပှၤကညီဒီးတထံၣ်ပှၤကညီနီတဂၤဒီးတၢ်, အိၣ်ဝဲထဲပှၤဟံၣ်န့ၣ် မ့ၢ်ပှၤကစူၤပှၤကစၢ်အိၣ်ဖဲလဲၣ်, ဝဲကိးတၢ်န့ၣ် ကိးတၢ်ဒီး ပှၤကိးဆၢတၢ်နၤ, တထံၣ်ပှၤကညီဘၣ်. တၢ်တခါအံၤတၢ်လၢလဲၣ်နၤဆိကမိၣ်ထီၣ်ဝဲ, အိၣ်ဟံၣ်တဖျၢၣ်တဖျၢၣ်ဒီးပှၤကူတအိၣ် ပှၤကညီတအိၣ်ဒီးကိးတၢ်ဒီးပှၤကိးဆၢတထံၣ်ပှၤကညီ, တၢ်တၢ်လဲၤတၢ်န့ၣ်တၢ်တုၤလၢတၢ်သူတၢ်ပှိၤကီၢ်လံဒီး, ဒီးတၢ်ဆိကမိၣ်ထီၣ်ဝဲဒီး ပၢ်မၢဟဲမၤလိတၢ်တၢ်သူတၢ်ပှိၤကီၢ်ဒီး ကမ့ၢ်တၢ်လိၣ်လီၤအသၢ, ပှၤဒီးအဝဲကိးပှၤကညီဒီးပှၤကိးဆၢန့ၣ် ပှၤကိးဆၢဒီးပှၤတဲပျးဝဲန့ၣ်, ပှၤဒီးတၢ်တဲတၢ်ဒီးပှၤကညီတထံၣ်ပှၤကူတထံၣ်ပှၤကညီဒီးတၢ် ဒီး ပဟးတဲဝဲတၢ်ဒီးပှၤကညီရဲၣ်ရဲၣ်ရဲၣ်လၢသဝီပူၤန့ၣ် တထံၣ်ပှၤကညီထီၣ်ပှၤဟံၣ်ပူၤဘၣ်, ဒီး ကၠီၤပၤဒီးတၢ်သူတၢ်ပှိၤကၠီၤပၤတဂၤဒီး ကွၢ်လီၤဒီး ဒီးတၢ် ပှၤတဂၤဒီးတၢ် နဟဲလၢတၢ်လီၢ်တလီၢ်အံၤဃီဒုး နဟဲကူယံၤမတၤလဲၣ် ဆိကမိၣ်ဝဲ, မ့ၢ်နဟဲတၢ်လီၢ်ဝဲဒုး နထံၣ်ပှၤကူနထံၣ်ပှၤကညီသ့ဝဲလဲၣ်တၢ်, တၢ်သူတၢ်ပှိၤကီၢ်, တၢ်သူတၢ်ပှိၤကၠီၤပၤတဂၤန့ၣ် ပှၤကနၣ်ဝဲတဘၣ်လၢၤဘၣ်ပှၤ သးကညီၤဘၣ်ဝဲယဲနၤ, အိၣ်ဒီးအဖိမုၣ်တဂၤယဲနၤ, တၢ်သူတၢ်ပှိၤကၠီၤပၤတဂၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤ, ကိးန့ၢ်ဝဲအမံၤန့ၣ် နီၢ်ဖီသ့ၣ်ဃံနၤ, ပၢ် တဲဖိမုၣ်န့ၣ် တဲဝဲ, ပှၤတဂၤအံၤဒုး တဲဝဲဒီး အလဲၤတဘၣ်က့ၤသ့လၢၤဘၣ် တဲဝဲ မၤစၢၤက့ၤအီၤတထံၣ် တဲဝဲ, မ့ၢ်အကလဲၤဖဲလဲၣ် တဲဝဲ, မ့ၢ်အကက့ၤဖဲလဲၣ်, နလဲၤကးကွၢ်အီၤထံၣ် တဲဝဲ, ဒီးအအံၤ တဲဝဲ လဲၤဟ့ၣ်လီၤဒီးပသံးတဘိ, ဒုးသိးထီၣ်ပသံးတဘိ, ပှၤတဘျီညါန့ၣ်ဒီး နီၢ်ဖီသ့ၣ်ဃံတဂၤဒီးလဲၤဝဲဒ်သိးအပၢ်တဲအီၤန့ၣ်, လဲၤကၠီၤဝဲဒီးပသံးတဘိဘျီဒီး လဲၤဟ့ၣ်ဖျိးထီၣ်ဝဲပသံးတဘိန့ၣ်, ဒီးဖျိးထီၣ်ပသံးဘျီဒီး တၢ်ထံၣ်အီၤလံနၤဧၢ, တဘျီညါန့ၣ်ဒုး ဒီး အဝဲထံၣ်ဝဲလၢပိာ်မုၣ်ဖိတဂၤဒီးတၢ် ဒိၣ်တၢ်လီၤအဲၣ်လီၤကွံမးဒီးတၢ် ဒီး တဲဝဲဒီး ခွါမုၣ်ဧၢ, မ့ၢ်နမံၤယါလဲၣ် တဲဝဲ, ပၢ် တဲဝဲ, ယမိၢ်ယပၢ်ကိးန့ၢ်ယၤဒုး ကိးဝဲလၢနီၢ်ဖီသ့ၣ်ဃံ တဲဝဲ, ပၢ် နဲနမံၤယါလဲၣ် တဲဝဲ, ယၤဒုး တဲဝဲ ယပၢ်ယမိၢ်ယပၢ်ကိးန့ၢ်ယမံၤန့ၣ် တဲဝဲ ကိးလၢဖးယုၢ်ဝါလီၤ တဲဝဲ. ဖးယုၢ်ဝါဒီးနီၢ်ဖီသ့ၣ်ဃံၣ်, တဘျီညါန့ၣ်ဒီး မ့ၢ်နကလဲၤနကက့ၤဖဲလဲၣ် ကးဝဲ, နီၢ်ဖီသ့ၣ်ဃံၣ်ကးအီၤ, တဲဝဲဒီး ယပၢ်မ့ၢ်ဟဲမၤလိတၢ်ဧၢ တဲဝဲ, မ့ၢ်ဟဲမၤလိတၢ်လၢတၢ်သူတၢ်ပူၤကီၢ် တဲဝဲ, ဒီးမ့ၢ်အိၣ်ဖဲလဲၣ်န့ၣ် တသးတသ့ၣ်ညါဘၣ် တဲဝဲ. နီၢ်ဖီသ့ၣ်ဃံၣ်တဲအီၤ တၢ်သူတၢ်ပူၤကီၢ်ဒီး ကီၢ်တဘ့ၣ်လီၤ. မ့မ့ၢ်ကီၢ်တဘ့ၣ်ဒီး ပှၤလၢမၤလိတၢ်လၢ ပှၤကဲတရူးကဲသရၣ်လၢပှၤသိၣ်လိတၢ်န့ၣ် အအိၣ်ဖဲလဲၣ် ကးဝဲ. တဲဝဲတၢ်, နကမၤလိဘၣ်သးမတၤဒုလဲၣ် ကးဝဲ. တဲဝဲဒီး ယပၢ်မ့ၢ်ယဟဲမၤလိတၢ် တဲဝဲ, မ့ၢ်မၤလိဘၣ်ဃးလၢတၢ်ကျီတၢ် တၢ်ကူးတၢ် တၢ်ကွဲးတၢ် တၢ်ဆဲးတၢ် တဲဝဲ, တၢ်ဖှဲးတၢ် တၢ်ဒီတၢ် တၢ်တြီတၢ် တၢ်ဒူၣ်န့ၣ်သ့ တဲဝဲ, မ့ၢ်ဟဲမၤလိသး တဲဝဲ တသ့ဘၣ်ဒုတကျိးဘၣ်. တဲဝဲ မ့မ့ၢ်ယၤန့ၣ်ဒုးလိၣ်ဝဲလဲၣ် တဲဝဲ, ဘၣ်ဃးလၢတၢ်တဒူၣ်န့ၣ်ဒုး တဲဝဲ တၢ်ကူးတၢ်ကွဲး တၢ်ကးတၢ်ဆဲး တၢ်ကျီတၢ်ဖှဲးဒုး သရၣ်အိၣ်ဝဲသ့ တဲဝဲ, အိၣ်ခိး တဲဝဲ, ယကက့ၤကးယပၢ်ဒံး. ပှၤဒီးတဘျီညါန့ၣ် က့ၤ နီၢ်ဖီသ့ၣ်ဃံၣ်ဒီးက့ၤတဲပျးဝဲအပၢ်န့ၣ်, တဲဝဲ ပၢ်ပှၤတဂၤတၢ်တဲဝဲ အပၢ်ကၠီၤပၤ တဲဝဲ, အပၢ်န့ၣ်ကဲကၠီၤပၤ တဲဝဲ, အပၢ်မ့ၢ်ဟဲမၤလိတၢ် တဲဝဲ, တဲအပၢ်တဲအီၤဒီး ဟဲမၤလိမတၤဒုလီၤ. ဒၣ်တဲဝဲ, မ့ၢ်ဟဲမၤလိဘၣ်ဃးလၢ တၢ်ကျီတၢ် တၢ်ဆဲးတၢ် တဲဝဲ, တၢ်ကူးတၢ် တၢ်ဖှဲးတၢ် တၢ်ကးတၢ် ဒူၣ်န့ၣ် တဲဝဲ, က့ၤဟ့ၣ်ဒီးအပၢ်တဲအီၤဒီး မ့ၢ်မၤလိတၢ်ယိၣ်န့ၣ် နသိၣ်လိက့ၤအီၤသ့ တဲဝဲ. မ့ၢ်တထံၣ်ညါန့ၣ်ဒုးဒီး နမၤက့ၤသ့လၢတၢ် နပှၤဖးန့ၣ်ဒီးတၢ်ဝဲန့ၢ်ဝဲဒီးပသံးတဘိဘျီဒီး ဝဲထံၣ်ဝဲနီၢ်ဖီသ့ၣ်ဃံၣ်န့ၣ်, ပှၤမ့ၢ်ဘ့ၣ်လီၤဒီး ဝဲတဒၢယလီၤ. ဒီးတဘျီညါန့ၣ်ဒီး ထံၣ်ဝဲပှၤကူထံၣ်ဝဲပှၤကညီန့ၣ်, ဒီးတဲသကိးတၢ်ဒီး ပှၤထံဖိကီၢ်ဖိမတၤဖဲန့ၣ်, တဲသကိးဝဲဒၣ်ဒီးကၠီၤလိၣ်ကၠီၤပၤဖဲန့ၣ်, တဲဝဲဒၣ်ဒီးနီၢ်ဖီသ့ၣ်ဃံၣ်ဖဲန့ၣ်, ဒီးတဘျီညါန့ၣ်တၢ်ဒီးနီၢ်ဖီသ့ၣ်ဃံၣ် က့ၤကးဝဲအပၢ်ဘျီဒီး အပၢ်မၢဒီးလၢ နီၢ်ဖီသ့ၣ်ဃံၣ်မၤလိအီၤဒီး, ဒီးတဘျီညါန့ၣ် ဟဲတဲပျးဝဲန့ၣ်သု, ဟဲဝဲတဲဝဲဖးယုၢ်ဝါန့ၣ်, တဲဝဲတမ့ၢ်ဘၣ်ခွါဧၢ တဲဝဲ, ဘၣ်ဃးလၢနကဟဲမၤလိတၢ်တဒူၣ်န့ၣ် ဒီးယပၢ်မၢယသိၣ်လိနၤ တဲဝဲ, မ့ၢ်နကမၤနတမၤဘၣ် နမ့ၢ်မၤဒီးဘၣ်သိၣ်လိ တဲဝဲ, တၢ်ယပၢ်မၢယၤ တဲဝဲ, ပှၤဆိကမိၣ်လၢသးဒုးတၢ်ဒုးကမၣ်လံဧါသၢ တၢ်ပှၤမၤလိတၢ်ဒီး တၢ်ကဘၣ်မ့ၢ်ဝဲလၢတရူးလၢသရၣ်မး လၢပှၤသ့ပှၤဘၣ်ဒီး ကဘၣ်နဲၣ်ပျးဝဲတၢ်ညါမၤကန့ၣ်ကန့ၣ်ကန့ၣ်ဒီး, အအံၤဒီးဘၣ်ဒီးလၢ တၢ်ပိာ်မုၣ်ဖိတဂၤဒုး ကမၣ်လၢာ်လံဧါသၢ ကဲတဘျီညါန့ၣ် တၢ်ဒီးတဲဝဲ, နမ့ၢ်သိၣ်လိဒီးတဲဝဲသးကမၤ, ပှၢ်မ့ၢ်တထံၣ်ညါန့ၣ်ဒီး ဟ့ၣ်လီၤဝဲဒၣ်ဒီးဃဲၤတဘ့ၣ်, တၢ်မၤဝဲတသ့အါဒံးဘၣ်ဒုး ဟ့ၣ်အါဒုးကျိးဝဲလဲၣ်, တဘျီညါန့ၣ်ဒီး ဟ့ၣ်လီၤဝဲဒီးဃဲၤတဘ့ၣ်ဘျီဒုး တဲဝဲကျီသးအံၤတဲဝဲ, လၢန့ၣ်ခီဒီးဝဲမၤဝဲဒီး အဃဲၤတဘ့ၣ်က့ၤ တၢ်ဘၣ်တြီသးဒီးတတြီပှၤကျီကဘၣ်မး, ပှၢ်ဒီးတထံၣ်ညါန့ၣ်ဒီး မၤလိဝဲဒၣ်နဲၣ်ပျးလၢကျီနၤဧၢ, နဲၣ်ပျးလၢကျီဒီး ပှၢ်ဒီးဖးယုၢ်ဝါ ကျီဝဲနီၢ်ဖီသ့ၣ်ဃံၣ်န့ၣ်ဒီး, နီၢ်ဖီသ့ၣ်ဃံၣ်ပလဲၤတြီထီၣ်သီထံလီၤ တၢ်ဘၣ်ဃဲၤနၤဧၢ, ဃဲၤတကိးဃဲၤဒီးတၢ်, တဘၣ်ပှၤကညီဒီး ပတပျၢ်ဝဲဖဲန့ၣ်န့ၣ် ပှၤတသီဘၣ်တသီ, တသီဘၣ်တသီ, ပှၤ ကျီတဘၣ်ဘၣ်န့ၣ်, ကျီတဘၣ်ဘၣ် ပှၢ်ဒီးပကဲဝဲဖဲန့ၣ်တၢ်, တကဲတကိးလၢၤဒီး တၢ်တကွဲးလီၤဒီး, ထံၣ်ညါနီၢ်ဖီသ့ၣ်ဃံၣ်တဲအီၤ ဘၣ်လံ ဒီးမ့ၢ်ဘၣ်ဒီးဘၣ်ယၤတဲဝဲ, ပှၢ်ထံၣ်ညါန့ၣ် မၤကဒီးလၢ ဘၣ်ဖှဲးနၤဧၢ, ကျီတန့ၢ်ဘၣ်ဝဲန့ၣ် အိၣ်န့ၣ်ထဲန့ၣ်ဘၣ်ဖှဲးလဲၤလဲၤလီၤ, တၢ်န့ၣ်ထီၣ်ဒီးဃဲၤန့ၣ်ဒီးလၢန ဖှဲးဝဲန့ၣ် ဒီးဃဲၤက့ၢ်ခိၣ်တဘ့ၣ်, လူၤဖှဲးဝဲနီၢ်ဖီသ့ၣ်ဃံၣ်န့ၣ်ဒီးတၢ်, နီၢ်ဖီသ့ၣ်ဃံၣ်လၢန့ၣ်ဒီး ပလဲၤဒီးတြီ, ပလဲၤဒီးတြီ ပတပျၢ်ဝဲန့ၣ်, တသီဘၣ်တသီ, သီဘၣ်တသီ, ပှၢ် မၤဝဲတပ့ၢ်လီၤ, မၤဝဲတပ့ၢ်လီၤဘျီဒီး နီၢ်ဖီသ့ၣ်ဃံၣ်တဲအီၤဘၣ်လံ, ဒီးမၤကဒီးလၢကူးတခါဒီး ကျီတန့ၢ်ဘၣ် ဖှဲးတန့ၢ်ဘၣ် ဘၣ်ကူးလီၤဝဲန့ၣ်, ဒီးလူၤကိးနီၢ်ဖီသ့ၣ်ဃံၣ်န့ၣ်ဒီးတၢ် လူၤကိးဝဲဒၣ်လၢဝဲတဂၤဟီ ပလဲၤဒီးတြီ ပလဲၤဒီးတြီ ပပကဲဝဲဖဲန့ၣ်တသီဝံၤတသီ, တသီဝံၤသီ, အ့ၣ်လီၤဘှံးလီၤတီၤလၢာ် တၢ်ကိးဝဲတဘၣ်, နီၢ်ဖီသ့ဃံတဲအီၤဘၣ်လံ, အမၤကဒီးလၢဆဲးဒီး, ဆဲးဒီးမၤဒီးဘီတဘ့ၣ်, ဝဲလူၤဆဲးဝဲနီၢ်ဖီသ့ဃံန့ၣ်, ပှၤပတပျုာ်ဝဲလဲၤဟီယံၤဒီးတၢ်, ပတပျုာ်ဝဲလဲၤဟီပှၤတဘၣ်ဘၣ်န့ၣ် ဆဲးဝဲတဘၣ်ဘၣ်, တၢ်ပလဲၤတၢ်တြီမၤမၤဒီးတၢ်, ဟ့ၣ်ဒီးပမၤအီၤဖဲန့ၣ် တၢ်ကူးတၢ်ဆဲးတၢ်ကျီ, မ့ၢ်တၢ်ဖှဲး, အတပျုာ်ဝဲဖဲန့ၣ်, တနံၤဘၣ်တနံၤ, တနံၤဘၣ်တနံၤနၤ, ပှၤတပျုာ်ဝဲဖဲန့ၣ် ထီၣ်ဘးဝဲ 3 နံၣ်နၤ, 3 နံၣ်တဘျီတၢ်, ဒီးမၤကဝဲဒ်လဲၣ် ထံၣ်ညါန့ၣ်, ပှၤနီၢ်ဖီသ့ဃံတဲအီၤဘၣ်လံ, 3 နံၣ်, နက့ၤသ့လံ, နက့ၤသ့လံ တဲဝဲ, ဘၣ်ဃးလၢတၢ်ကူးတၢ်ကၤတၢ်ကွဲးတၢ်ဖှဲးတၢ်ဆဲးဒိၣ်အံၤ တဲဝဲ, မ့မ့ၢ်လၢနကစၢ်တဂၤဂီၢ်ဒ် တဲဝဲ, နမၤ နတလိၣ်ကိၢ်လၢၤဘၣ်, နမၤသ့လီၤ တဲဝဲ, နတဘၣ်ပျံၤဘၣ်ဖုး နတဘၣ်ကိၢ်သူၣ်ဂီၤသးလၢနကစၢ်ဂီၢ်လၢၤဘၣ်ဒီး မ့ၢ်နကစၢ်ဂီၢ်န့ၣ် ပူၤဖျဲးလၢကၠီလီၤ, သးသ့ၣ်ညါလံ တဲဝဲ, နမၤန့ၢ်လံ. ပှၤဒီးတဘျီညါန့ၣ်တၢ်, ဒီးတၢ်မၤလိတၢ်ဖဲန့ၣ် ဒီးတၢ် 3 နံၣ် ဒီးတၢ်မၤလိဝဲတၢ်တပိာ်မုၣ်နၤဧၢတၢ်န့ၣ်, ဒီး ဝဲကွၢ်ဝဲဒီးနီၢ်ဖီသ့ၣ်ဃံၣ်န့ၣ်ဒီး တၢ်ဒိၣ်တၢ်ဂ့ၤသံဘၣ်သံဒီး အဝဲကက့ၤဒီးပှၤက့ၤသးတတိၢ်လၢၤဘၣ်နၤ, ဝဲက့ၤဒီးသးတတိၢ်လၢၤဒီးပှၤတဂၤဒုး, မ့ၢ်တဘျီညါန့ၣ်ဒုး မၤကဝဲဒ်လဲၣ်. နီၢ်ဖီသ့ၣ်ဃံၣ်အပၢ်န့ၣ်ဒီးတၢ်ကၠီၤပၤယဲ, ပှၤလၢတၢ်သူတၢ်ပှိၤတကပၤအကၠီၤပၤဒီး, တဘျီညါန့ၣ်တၢ်ဒီး, ဝဲကက့ၤဒီးဝဲသးတတိၢ်လၢၤဘၣ်န့ၣ်, ပှၤဝဲကအဲၣ်ဘၣ်သးဝဲဒီးနီၢ်ဖီသ့ၣ်ဃံၣ်လီၤ တဘျီညါန့ၣ်ဒုး, ဒီး နီၢ်ဖီသ့ၣ်ဃံၣ်အပၢ်တဂၤဒီး, ကဲထီၣ်ဒီးဝဲတၢ်ကီတၢ်ခဲလၢအဂီၢ်န့ၣ်သု ထံၣ်ညါန့ၣ်, ပှၤဒီး မၤကဝဲတသ့မၤကဝဲတဘၣ်လၢၤဘၣ် တဲဝဲဒီးတမ့ၢ်ဘၣ်တဝဲ, နမ့ၢ်အဲၣ်ဘၣ်သးဒီးသးဖိမုၣ်န့ၣ် တဲဝဲ, က့ၤတဲနမိၢ်နပၢ်မတၤမ့ၢ်ဝံၤမး, နမိၢ်နပၢ်မ့ၢ်ဘၣ်သူၣ်ဘၣ်သးမး, မ့ၢ်တဘၣ်သူၣ်ဘၣ်သးဘၣ်န့ၣ် တဲဝဲ, အဲၣ်တဂ့ၤ တဲဝဲ, ပှၤဒီးလၢန့ၣ်တခီဒီးတၢ်, အပၢ်ပာ်န့ၢ်အီၤတၢ်အဲၣ်တီဒီးတၢ်နါဖိမုၣ်တဂၤယဲဒၣ်, ဝဲပတိၢ်ဒီးနီၢ်ဖီသ့ၣ်ဃံၣ်ဘျီ ဝဲပသးပ့ၤနီၣ် ကၠီၤပၤတၢ်နါဖိမုၣ်သွါန့ၣ်, ဟ့ၣ်တဘျီညါန့ၣ်ဘျီဒုး မၤကယၤလဲၣ် ပှၤအံၤဒုးတက့ၤလၢၤဘၣ်မ့ၢ်အိၣ်ယၤ, တဲဖိမုၣ်န့ၣ် တဲဝဲ, နလဲၤဘီၣ်လီၤန့ၢ်က့ၤပသ့ၣ်န့ၣ် တဲဝဲ, မ့တမ့ၢ်ဘၣ်ဒုး အတက့ၤလၢၤဘၣ်ဝဲ, အက့ၤတသ့ဘၣ်, ပှၤဒီးတဘျီညါန့ၣ်တၢ်ဒီး နီၢ်ဖီသ့ၣ်ဃံၣ်မၢလီၤကယၤလဲၣ် တဲဝဲ, နမိၢ်နပၢ် တဲဝဲ မ့ၢ်ဘၣ်သူၣ်ဘၣ်သး, နအဲၣ်မါတယၤန့ၣ် တဲဝဲ, နဟဲကဒါက့ၤ တဲဝဲ, ယကအိၣ်ခိးနၤ တဲဝဲ, ဒီးနီၢ်ဖီသ့ၣ်ဃံၣ်ဒီးပှၤလဲၤဖျိးဝဲလၢပှၤပသ့ၣ်တဘိန့ၣ်ဒီး, လဲၤထုးန့ၢ်ဝဲအပသ့ၣ်တဘိန့ၣ်ဘျီဒီး, ဘျဲၣ်တထံၣ်လၢၤပှၤကူထံၣ်လၢၤပှၤကညီလီၤဒီးတၢ်, ပှၤတဲတၢ်သိးဝဲတထံၣ်ပှၤကညီလီၤဘျီ အါ, အဂီၢ်ပျုၤလၢၤဘၣ်ဒွးဝဲ, တဲဝဲနီၢ်ဖီသ့ၣ်ဃံၣ်န့ၣ် တဲဝဲ ယကက့ၤတဲယမိၢ်ယပၢ်လီၤ တဲဝဲ, က့ၤတဲယမိၢ်ယပၢ်ဒီး တဲဝဲ, မ့ၢ်ဝံၤဒုး တဲဝဲ ယကဟဲကၠိက့ၤနၤ တဲဝဲ, ဝဲတဂၤဟီဒုး, ဒီးတဘျီညါန့ၣ်ဒီး က့ၤဝဲန့ၣ်, က့ၤဝဲတုၤဝဲလၢအဟံၣ်န့ၣ်နၤ က့ၤတုၤလၢဟံၣ်ဘျီတၢ်ဒီး အပၢ်စံးအီၤဒီး တဲဝဲ နလဲၤမၤလိတၢ်န့ၣ်, ကၢ်သိးယတဲနၤန့ၣ် တၢ်ကူးတၢ်ကၤတၢ်ခွဲးတၢ်ဆဲးတၢ်ကျီတၢ်ဒူၣ်န့ၣ် နမၤလိကနၤလံဧါ, တဲဝဲ, အါ, တဲဝဲဒၣ်, ကနၤလံ, တဲဝဲ, ပှၤမ့ၢ်တဘျီညါန့ၣ်တၢ် ဒီးတၢ်မၤအကစၢ်တဂၤဂီၢ်ဒီး တၢ်နီၢ်ဖီသ့ၣ်ဃံၣ်တဲအီၤ, မၤဝဲလၢတၢ်ပှၤအါဂၤဂီၢ်ဒီးမၤဝဲတန့ၢ်ဘၣ်, မၤဝဲန့ၢ်အကစၢ်ဂီၢ်လီၤ. လၢကမၤလၢပှၤအါဂၤဂီၢ်ဃီတၢ်, နမၤဝဲန့ၢ်ဝဲလဲၣ်တၢ်, ပှၤပိာ်ခွါဒီး, ပှၤသိၣ်လိတၢ်ဃီပှၤပိာ်မုၣ်ဒီး, တၢ်ပှၤပိာ်မုၣ်ဒီးတၢ်အတြီသဝဲ, ပဝံထီၣ်ခီၣ်ပထဲးဃူဝဲလၢကိာ်ဘိလၢခိၣ်သၣ်ဃံ, နမၤပှၤကညီဃီဒီးတၢ် အိၣ်နီၢ်ဝဲဒၣ်ဒီးသၣ်ခံဖျၢၣ်ဒီးဘူးတဘိဘျီ, နမၤယၤအီၤပိာ်မုၣ်တန့ၢ်ဒၣ်, နီၢ်ဖီသ့ၣ်ဃံၣ်ကွၢ်န့ၣ်, န့ၢ်ဝဲအကစၢ်တဂၤဂီၢ်လီၤ. ဒီးသ့ၣ်ညါဝဲလၢတဲအပၢ်န့ၣ် တဲဝဲဒီး, ပှၤတဲတၢ်လၢမ့ၢ်ကစၢ်တဂၤဂီၢ်ဒုးတလိၣ်ကိၢ်ဘၣ်ဒီး, မၤလိတၢ်ဒီး 3 နံၣ်ညါဒီးတဲဝဲ ဘၣ်ဃးလၢ တၢ်ကူးတၢ်ကၤတၢ်ကွဲးတၢ်ကျီတၢ် ဆဲးဒူၣ်န့ၣ်ဒုးတဲဝဲ, သၢနံၣ်တီၢ်ပူၤဒုးသ့ဝဲယဲၢ်သၢတဲပၢ်န့ၣ်, တဘျီညါန့ၣ်ဒုး အပၢ်ကနၣ်ယိၤလီၤညါလံနၤ, ပှၢ်တဘျီညါန့ၣ် အဝဲတဲပျးဝဲအပၢ်န့ၣ်, တဲပျးဝဲအပၢ်န့ၣ်တၢ်, ဒီးတဲဝဲသးလဲၤမၤလိတၢ်န့ၣ် တဲဝဲလၢတၢ်သူတၢ်ပိၤကီလၢနမ့ၢ်ယလဲၤန့ၣ်တဲဝဲ ဒီးတၢ်သူတၢ်ပိၤတဒူၣ်န့ၣ် တဲဝဲအိၣ်ဒီးအစီၤပၤဒီးတဲဝဲ, စီၤပၤဖိမုၣ်တဂၤန့ၣ် တဲဝဲသိၣ်လိသးလီၤ. တၢ်သူတၢ်ပိၤအကီဒီး တဲဝဲနလဲၤနတထံၣ်ပှၤကူထံၣ်ပှၤကညီဘၣ်တဲဝဲ, ထံၣ်ထဲဟံၣ်လဲၤလဲၤလီၤတဲဝဲ, နကိးပှၤကညီဘီကီဆၢနၤ နတဲတၢ်ပှၤတဲနၤတဲဝဲ ပှၤကညီနတထံၣ်ဘၣ်, တဲပၢ်န့ၣ်, ဒီးအပၢ်တဲအီၤဒီး နတထံၣ်ဒီးနလဲၤမၤလိတၢ်ကလီၤ. တဲဝဲတမ့ၢ်ဘၣ်တဲဝဲ, တၢ်သူတၢ်ပိၤစီၤပၤတဂၤန့ၣ် တဲဝဲအိၣ်ဒီးအဖိမုၣ်တဂၤ, အဖိမုၣ်တဂၤန့ၣ် တဲဝဲ ဟ့ၣ်ဒုးဖျီသးလၢပသံးဘိ, အဃိန့ၣ်ဒီးသးထံၣ်အီၤလီၤတဲဝဲ, အဃိန့ၣ်ဒီး ကးသးန့ၣ် သးတဲအီၤလၢကဟဲမၤလိသး ဘၣ်ဃးလၢတၢ်ကူးတၢ်ဆဲးတၢ်ကျီတၢ်ကူး တၢ်ဒူၣ်ဒ့, ဒီးတဲဝဲဒီး တၢ်သူတၢ်ပိၤအစီၤပၤဖိမုၣ်တဂၤန့ၣ် တဲဝဲမၤလိသးလီၤတဲဝဲ, ဒီးအဒိၣ်တၢ်ဂ့ၤရမၣ်နၤတဲပၢ်န့ၣ်, ပှၤသူၣ်ဂ့ၤပှၤသးဝါလီၤတဲဝဲ, မၢယဟဲက့ၤ ကးသုတဲဝဲ, မ့ၢ်ဝံၤန့ၣ် ယကဘၣ်လဲၤကၠိၣ်က့ၤအီၤတဲဝဲ, အပၢ် မ့ၢ်အပၢ်ကနၣ်ဃီတထံၣ်ဒုးတၢ်လွဲလံ, လွဲလံ ထံၣ်ညါဒုး အပၢ်ကနၣ်ဒုး, ဒီးတၢ်အပၢ်လဲၤပာ်အဲၣ်တီန့ၢ်ဝဲအီၤဒီး တၢ်နါစီၤပၤဖိမုၣ်တဂၤယံၤဒီးတၢ်, နမၤယါန့ၣ်ဘျီဒုးဒီးတၢ်ကီကတုၤယၤ, ဟ့ၣ် မ့ၢ်တဘျီညါန့ၣ်ဒုး တဲဝဲအဖိခွါန့ၣ် နအဲၣ်တသ့ဘၣ်တဲဝဲ, အဂ့ၤဖဲလဲၣ်ဂ့ၤဂ့ၤ နအဲၣ်တသ့ဘၣ်တဲဝဲ, လၢအံၤန့ၣ်တဲဝဲ ယတဲနၤလံ ယလဲၤပာ်န့ၢ်နၤတၢ်အဲၣ်တဂၤလံ ဒီးစီၤပၤဖိမုၣ်န့ၣ်တဲဝဲ, ယတဲနၤဝံၤလံဒီး နတနီၣ်ဘၣ်လၢၤတဲဝဲ, ဒီးနလဲၤအဲၣ်လၢနတဂၤကသ့ဝဲလဲၣ်တဲဝဲ, နလဲၤအဲၣ်လၢန့ၣ်ဒုးလၢတဂၤနမၤက့ၤဘၣ်လၢၤဝဲလဲၣ်, ကအီၣ်လီၤပှၤသုတဲဝဲ, သူၣ်တမုာ်သးတမုာ်ဘၣ်ဘျီဒုး ကဟဲဒုးဝဲပထံပကီၢ်သုတဲဝဲ ပၢ် မ့ၢ်တဘျီညါန့ၣ်ဒုး နမၤက့ၤသ့နမၤက့ၤဘၣ်ဒီးတၢ်ဖးယုၢ်ဝါဒီး မ့ၢ်လၢအပၢ်လဲၤပာ်အဲၣ်တီန့ၢ်အီၤတဂၤဒုး လ့ၤတက့ၤဝဲတဃၣ်ထီၣ်ခိၣ်ဘၣ်ဒီး တဲဝဲ သးတမၤဘၣ်, တဲပၢ်န့ၣ်မ့ၢ်ဘၣ်ဒုးဒီးဒုး, သူၣ်မ့ၢ်တမုာ်သးမ့ၢ်တမုာ်ဘၣ် နတဲက့ၤအီၤလၢဂ့ၤဘၣ်ကျိၤလဲၤန့ၣ်သု တဲပၢ်, ဒီးမ့ၢ်ကနၣ်ဝဲမ့ၢ်တမုာ် ကနၣ်မ့ၢ်တဘၣ်ဘၣ်ဘျီဒီး သူၣ်မ့ၢ်တမုာ်သးမ့ၢ်တမုာ် မ့ၢ်ဟဲဒုးပှၤဒီးပဘၣ်ဒုးန့ၣ် တဲပၢ် ဒီးအပၢ်ကနၣ်ထံအီၣ်ဒီးတၢ်ဒုး ဒုးလီၤဒီးသးတဘျီဒုးဒီးတၢ်သံဒီဒူၣ်သံဒီဂီၢ်လီၤသု တၢ်အံၤ, ပှၤမ့ၢ်တဘျီညါဒုး အပၢ်ဒုး ခံပူၤကိးထီၣ်ဝဲန့ၣ် ထံၣ်ညါန့ၣ် မ့ၢ်မ့ၢ်ဝဲဒီးပှၤဒွဲၣ်ဟးတမ့ၢ်အူန့ၣ်, ဒီးတဘျီညါန့ၣ်ဒီး အပၢ်န့ၣ်လွဲလီၤတၢ်, လွဲဝဲလၢတၢ်နါစီၤပၤအိၣ်န့ၣ် လဲၤဝဲတၢ် ဒီးတဲဝဲ တမ့ၢ်ဘၣ်တဲဝဲ စီၤပၤဧၢ, တဲဝဲလၢညါခါန့ၣ် ယဟဲတဲနၤန့ၣ်တဲဝဲ, ဘၣ်ဃးလၢနဖိမုၣ်ဒီးယဖိခွါတဲဝဲ, ဆၢကတီၢ်မ့ၢ်ဘၣ်ဒီး ပကတ့ဃုာ်ဖျီဃုာ်န့ၣ်, ယဟဲတဲနၤလၢပ ဆဲးလီၤပမံၤပသၣ်, ပမၤလ့ၤဃံဃာ်မနုၤန့ၣ်, ဒီးစီၤပၤလၢနတၢ်နါစီၤပၤဒီး ဆိကမိၣ်ဝဲလၢအဆၢကတီၢ်ဘၣ်ဟဲဧါသု, သူၣ်ခုသးခုဒီး, ဒီးတဲဝဲဒီး ဘၣ်ဟဲဝဲသုတဲဝဲ, တၢ်ဆၢကတီၢ်ဘၣ်ထီၣ်လံဒီးတဲဝဲ, ဖးယုၢ်ဝါပၢ်တဲအီၤတမ့ၢ်ဘၣ် တဲဝဲ ယဟဲတဲကျၢၤနၤ, ဒီးတဲဝဲဒီးယဖိတဂၤန့ၣ် တဲဝဲဒီး ယတဲပာ်ဝံၤလံ, ဝဲတကနၣ်လၢၤဘၣ်တဲဝဲ, ဝဲလဲၤအဲၣ်ဝဲအမါလၢ ပှၤလၢဃၣ်ဃၢၤတဂၤဒီးတဲဝဲ, ယဟဲတဲကျၢၤဘၣ်က့ၤနၤ တဲဝဲ, သူၣ်ထီၣ်သးဟ့ယၤတဂ့ၤတဲဝဲ, ဒီးတမ့ၢ်လၢတိဘူးမၤဘူးလီၤသးဘၣ် အိၣ်လၢပတၢ်အၢၣ်လီၤဒီးတဲဝဲ ယဟဲတဲကျၢၤဘၣ်က့ၤနၤ မ့ၢ်နကတဲက့ၤယၤဒ်လဲၣ် တဲဝဲ, လၢန့ၣ်ဒုး တၢ်တၢ်နါဧၢ, တၢ်န့ၣ်တၢ်နါဒီး အသးပူၤဒီး ကအိၣ်လၢတၢ်ဂ့ၤတၢ်ဝါသ့ဝဲလဲၣ်, ကိးထီၣ်ဝဲသီဟုလၢ တဲဝဲဒီး နကဲလၢပှၤကူ ကဲလၢပှၤကညီ နကဲမးလၢစီၤပၤတဲဝဲ, နဟဲလံၣ်အီၣ်မးလီအီၣ်မးတၢ် နဟဲမၤဆှးမးယဖိမဲာ်တဲဝဲ, ဒီးနတၢ်မၤတခါအံၤဒုးတဲဝဲဒီး တလီၤသူၣ်ကညီၤသးကညီၤလၢနၤလဲၣ်တဲဝဲ, ဖးယုၢ်ဝါပၢ်တဲအီၤ တမ့ၢ်ဘၣ်, ပကဲပှၤကညီဒ်သိးလီၤ ဘၣ်သးကညီၤလီၤသး, တၢ်ကမၣ်န့ၣ် အိၣ်ဂၤဘျီဘျီလီၤ. အဝဲတဲတသ့ဘၣ်, နမၤယၤဒုးတသ့ဘၣ်. ဒီးယတဲပာ်မး ယဖိမုၣ်တဂၤဒီး မိၢ်မိၢ်နီၢ်နီၢ် ယဖိမုၣ်တဂၤဒီး တၢ်ပတအဲၣ်ဝဲအဝၤဘၣ်ဒီး ပအိၣ်ခိးဝဲနဖိခွါန့ၣ်ဒၣ်. အအံၤဒီးနလဲၤမၤဒီးကါအံၤ တဘျီနမၤက့ၤသ့လၢ် တဲဝဲ. နမ့ၢ်မၤယၤအံၤဒုး တဲဝဲ, ပသးတဘုဘၣ်, ပကလဲၤဒုးနၤ တဲဝဲ, ပကလဲၤဒုးနၤ. တမ့ၢ်လၢဒုးတၢ်ကူၣ်ဒုးတၢ်ကါဘၣ် တဲဝဲ, ယကလဲၤဒုးန့ၢ်က့ၤ ယဖိမုၣ်အဝၤ တဲဝဲ. အပှၤဝဲကနၣ်လၢဒုးကမၣ်လံ, တၢ်တဘျီညါအံၤဒုး အ့ဒၣ် မၤတသ့, မၤတဘၣ်လၢၤဘၣ်နၤ ထံၣ်ညါန့ၣ်ဒီး ဝဲတသ့ၣ်ညါဘၣ်, မၤတဘၣ်ဘၣ်. နသူၣ်မ့ၢ်တမုာ် နသးမ့ၢ်တမုာ် နမ့ၢ်ဒုးပှၤဒုးဒီး မၤတသ့ဧါ တဲဝဲ. ဒီးတဲဝဲ, ဆၢမုၢ်လၢ်လၢလဲၤဒုးပှၤတဂ့ၤသု တဲဝဲ. တဒုးဘၣ်တသ့ဘၣ်, ကဘၣ်ဒုးလီၤဝဲ, ကဘၣ်ဒုးန့ၢ်က့ၤဖိမုၣ်ဝၤဒီး, အ့ တဲဝဲ ယက့ၤတဲဝဲယဖိတဂၤထံၣ်ဒီး တဲဝဲ, မ့ၢ်အမါလၢန့ၣ်တဂၤဒီး တၢ်ဝဲသးကတိၤဧါ တဲဝဲ. က့ၤ တဲဝဲ. ပိာ်ဖးယုၢ်ဝါပၢ်ဟးက့ၤဒီးတဲဝဲဒီးအဖိခွါန့ၣ်သု, တဲအဖိခွါပၢ်, တဲဝဲ ကဟဲဒုးပှၤတီတီနၤ တဲဝဲ. တဲတဒုးတၢ်ဂူာ်တဒုးတၢ်ဂၤဘၣ် တဲဝဲ ကဒုးန့ၢ်က့ၤအဖိမုၣ်ဝၤ တဲဝဲ. ကဟဲမၤန့ၢ်နၤတီတီတကးလီၤ တဲဝဲ. ဒီးမၤသ့မၤတဘၣ်ဘၣ် တဲဝဲ, လဲၤအဲၣ်က့ၤဝဲတထံၣ် တဲဖိခွါန့ၣ်. အ့ ဖးယုၢ်ဝါဒုးဒီးတၢ်မၤသ့ဧါ, ဖးယုၢ်ဝါတမၤဘၣ်ဒီးတၢ်, လၢပှၤကဒုးဒီးဘျီဒုးဒီး တၢ်မၤသ့ဧါ, တၢ်ပျံၤထီၣ်တၢ်ဖုးထီၣ်တၢ်က့ၤဒီးတၢ်. အ့ မ့ၢ်တဘျီညါန့ၣ်ဒီး ပျံၤထီၣ်တၢ်ဖုးထီၣ်တၢ်ဘျီဒုး ဖးယုၢ်ဝါအိၣ်က့ၤတမုာ်လၢၤဒီး လၢခိၣ်ပူၤလၢဝ့ၢ်ပူၤ ဖးယုၢ်ဝါပာ်ဖူလီၤတၢ်ပာ်လွဲဝဲန့ၣ်, လွဲဝဲလၢနီၢ်ဖီသ့ၣ်ဃံအိၣ်န့ၣ်, လွဲလၢနီၢ်ဖီသ့ၣ်ဃံအိၣ်လံ. တဘျီညါန့ၣ်ဒီး လဲၤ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 တုၤဝဲဒၣ် တုၤဝဲဒၣ်ထံၣ်ဝဲပှၤဟံၣ်ထံၣ်ဝဲပှၤဃီန့ၣ် ကးသိးဝဲလီၤလီၤလၢညါလဲၣ်န့ၣ်ဒီး တၢ်ကိးပှၤညီပှၤကိးဆၢဒီး, ကိးဆၢဒီး တၢ်တထံၣ်ပှၤကူထံၣ်ပှၤကညီဒီး ဒီးပလဲၤဝဲတုၤနီၢ်ဖီသ့ၣ်ဃံအိၣ်န့ၣ်သု. တဘျီညါန့ၣ်ဒီး နီၢ်ဖီသ့ၣ်ဃံဒီးထံၣ်လၢဟဲလံဘျီဒီး သူၣ်ခုသးခုက့ၤ, ဒီးလဲၤဒုးဖျီၣ်ဒီးဒီးပသ့ၣ်တဘိဘျီဒီး တၢ်ထံၣ်ဝဲန့ၣ်ဒီး ထံၣ်လိာ်သးဘျီပတဲဝဲတၢ်န့ၣ်, တဲပျးဝဲတၢ်ဂ့ၢ်တၢ်ကျိၤန့ၣ် တၢ်န့ၣ်လၢညါခါန့ၣ် အပၢ်န့ၣ်လဲၤပာ်တၢ်အဲၣ်တီန့ၣ်ဒီးအီၤတဂၤဒီးတၢ် လၢနီၢ်ဆံးခါန့ၣ်, အီၤဒီးတၢ်ဝဲလဲၤထံၣ်ဝဲဒီးနီၢ်ဖီသ့ၣ်ဃံဘျီဒီးတၢ်ဝဲအိၣ်ဝဲတမုာ်တယုၢ်လၢၤဒီးတၢ်, ဝဲတနီၣ်ဘၣ်လၢၤလၢအပၢ်လဲၤပာ်အဲၣ်တီန့ၢ်အီၤတဂၤဒီး, တဘျီညါန့ၣ်ဒုးတၢ်ဒီး နမၤက့ၤသ့နမၤက့ၤဘၣ်လၢ မၤက့ၤသ့မၤက့ၤတဘၣ်လၢၤဘၣ်ဘျီဒုးဒီး တဲပျးဝဲနီၢ်ဖီသ့ၣ်ဃံန့ၣ်သု, တဲပျးနီၢ်ဖီသ့ၣ်ဃံဘျီဒီး တဲပျးဝဲတၢ်ဂ့ၢ်တဆီတဆီတဆီ တုၤဝဲလၢပှၤကဟဲဒုးအီၤန့ၣ်, အ့ ဒီးနီၢ်ဖီသ့ၣ်ဃံဒီးကနၣ်ဟီၣ်ကၠိလၢနဟီဒုး, ကျိလၢၤဘၣ် တၢ်ထံၣ်ညါဒုး, ဒီးတၢ် ပှၤမ့ၢ်ဟဲဒုးဒီးဘျီဒုး တၢ်ပှၤကဘၣ်သံဝဲဒီဒူၣ်ဒီဂီၢ်သု နၤကျီယၤကျီဒုး နၤကူၣ်ယၤဆဲး သံဝဲယၤ, အ့ နီၢ်ဖီသ့ၣ်ဃံကနၣ်အီၤတၢ်ယဲဟီယဲဟီဒီး အ့ တမ့ၢ်ဘၣ်တဲဝဲ, ပှၤမ့ၢ်ပာ်န့ၢ်နၤတၢ်အဲၣ်ဒီးလၢန့ၣ်ဒီး မိၢ်နပၢ်တဲပာ်န့ၢ်နၤ ပာ်န့ၢ်နၤတၢ်အဲၣ်ဒီးနအဲၣ်အီၤလၢန့ၣ်သု, ယၤန့ၣ်တလိၣ်ဘၣ်တဲဝဲ, ယမ့ၢ်တန့ၢ်ဘၣ်ဒီးနၤဘၣ်သ့ၣ် ယတဘၣ်နီတမံၤဘၣ်, ကိးန့ၢ်တၢ်လၢယဂီၢ်တဂ့ၤ, နီၢ်ဖီသ့ၣ်ဃံတဲအီၤ, ဒ်သိးလၢနထံနကီၢ် အိၣ်ဘၣ်က့ၤကမုာ်ကခုၣ်န့ၣ်, မၤလၢထီၣ်ပှဲၤထီၣ်နပၢ် နမိၢ်နပၢ်တၢ်အၢၣ်လီၤန့ၣ် တဲဝဲ, အါ လၢနခီဒီးတၢ် ဝဲတမၤဘၣ်ကျါဒီးတၢ်, ပှၤဒီးတၢ် နမၤက့ၤသ့နမၤက့ၤဘၣ်လၢတၢ်ဝဲ ပတက့ၤလၢၤဒီးတၢ်, ပအိၣ်ဖဲန့ၣ်တဘျီဒုးတၢ် ဒီးနမၤက့ၤဒ်လဲၣ်ဒီး ပှၤသူပှၤပှိၤကၠီၤပၤန့ၣ် ကွၢ်ဝဲ တကျိးလၢၤဘၣ်ပှၤဝဲဒုး, တကျိးလၢၤဘၣ်တဲတဲလီၤမ့ၢ်မၤယဲ, ကဲတဘျီညါန့ၣ်ဒီး ပှၤသူပှၤပှိၤနီၢ်ဖီသ့ၣ်ဃံအပၢ်န့ၣ်သု တၢ်ကဲလၢကၠီၤပၤဒီတဂၤညါဒီးတၢ် တဲဝဲဒၣ်အထံဖိကီၢ်ဖိန့ၣ်တဘျီဒီး ပာ်တ့ဃုာ်ဖျီဃုာ်ဝဲအဖိမုၣ်န့ၣ်, ဒီးဖးယုၢ်ဝါန့ၣ်ဒီး, တ့ဃုာ်ဖျီဃုာ်ဝဲဝံၤဘျီဒီး အိၣ်ဃုာ်အီၣ်ဃုာ်ဝဲဖဲန့ၣ်, အိၣ်ဃုာ်အီၣ်ဃုာ်ဝဲဖဲန့ၣ်တဘျီတၢ်လၢ မ့ၢ်လၢ တၢ်နါကၠီၤပၤတဂၤန့ၣ် ဟဲလံ ထံၣ်ညါန့ၣ်ဒီးအဖိမုၣ်, ဟဲဘျီတၢ်ဒီး ဟဲဝဲတုၤဝဲလၢကၠီၤပၤအိၣ်န့ၣ်သု လၢဖးယုၢ်ဝါအပၢ်အိၣ်န့ၣ် ဟဲဘျီတၢ်ဒီးတဲဝဲ နဖိခွါအလီၢ်အိၣ်ဖဲလဲၣ် တဲဝဲ, ဒီးတၢ် ဖးယံၤဝါပာ်နဲၣ်ပၠးဝဲ နဲၣ်ပၠးဘျီဒုဒီးတၢ်ဝဲ မၢဝဲအဖိမုၣ်လဲၤအိၣ်ဖဲန့ၣ်ဒီး ဒီးတၢ်ဖိမုၣ်လဲၤအိၣ်ဝဲဖဲန့ၣ် ဒီးအဝဲတမၤနီတမံၤဘၣ် တဲဝဲ သးကမၢသးဖိမုၣ်အိၣ်ဖဲလီၤ. အိၣ်ဖဲနဖိလီၢ်အံၤလီၤတဲဝဲ. မ့ၢ်နဖိဒီးနတဲလၢ အန့ၢ်မးလၢပှၤဂုၤပှၤဂၤန့ၣ် အအိၣ်ဖဲလဲၣ်တဲဝဲ မ့ၢ်ဟးက့ၤဒီး အိၣ်ဃုာ်က့ၤဒၣ်ဝဲဒီးယဖိမုၣ်တဲဝဲ, တဘၣ်နီတမံၤဘၣ်တဲဝဲ. နမ့ၢ်တအၢၣ်လီၤအီလီၤဘၣ်ဒီး အိၣ်ဖဲနဖိခွါလီၢ်အံၤတဲဝဲ, ယဖိမုၣ်အိၣ်ဖဲနဖိခွါလီၢ်, မ့ၢ်တန့ၢ်ဘၣ်ဒီးတဲဝဲ ပကဘၣ်မၤနၤလၢ တၢ်ဒုးတၢ်ယၤလီၤတဲဝဲ. ပှၤဒီးလၢန့ၣ်ဒီးတၢ်ဖးယံၤဝါပာ်ဒီးတၢ်ပျံၤဝဲတၢ်န့ၣ်သ့ တဘျီညါန့ၣ်, တဲဝဲအိၣ်ဃီတဘၣ်နီတမံၤဘၣ်တဲဝဲ. ပှၤဒီးဟဲပာ်လီၤဒီးအဖိမုၣ်တဂၤဖဲန့ၣ်, ဒီးတၢ်ဝံတၢ်နါ, တၢ်ဝံတၢ်နါတတၢ်, ဟဲအိၣ်ဖဲန့ၣ်ဒုးနဒွးဘၣ်ဝဲသၢ, ကဲတဘျီညါန့ၣ်ဒီး တၢ်နါစီၤပၤတဂၤန့ၣ်ဒီး ဟဲပာ်ဝဲဒီးအဖိမုၣ်တဂၤလၢဖးယံၤဝါပာ်ဟံၣ်န့ၣ်, ဒီးနမၤက့ၤသ့နမၤက့ၤဘၣ်လၢ်တၢ်, တဘျီညါန့ၣ်ဒီး အိၣ်ဝဲယံာ်ထီၣ် ယံာ်ထီၣ်န့ၣ် ပှၤကညီဒီးလီၤစှၤနၤ စီၤပၤကွၢ်, စီၤပၤကွၢ်ဒီးပှၤကညီဒီးလီၤစှၤရူၢ်ရူၢ်ကလဲၣ်, လၢညါဒီးကွၢ်လီၤကျဲပူၤ ပှၤကညီဘံဘူပြးဒီး ခါအံၤဒီးလီၤဘူးထီၣ်မးရီ အိၣ်ဝဲယံာ်ထီၣ် ယံာ်ထီၣ်နၤ ပှၤတၢ်နံၣ်အါတၢ်လါအါယံၤနၤ, ဒီးနမၤက့ၤသ့အယံၤ ပှၤကညီဟးက့ၤပူၤဂၤပူၤဂၤဒီး, မ့ၢ်တၢ်တခါအံၤ မ့ၢ်တၢ်ကလဲၣ်တၢ်အံၤ, ဝဲမၤဝဲတသ့ မၤဝဲတဘၣ်နီတကၠိၢ်လၢၤဘၣ်နၤဧၢ, မ့ၢ်တဘျီညါန့ၣ် တဲဝဲအပျဲၢ်န့ၣ်, နလဲၤဃုဖးယံၤဝါထံတဲဝဲ, လဲၤဃုမ့ၢ်ဘၣ်န့ၣ် တဲပျးအီၤလၢတၢ်ဂ့ၢ်တၢ်ကျိၤခဲလၢာ်တဲဝဲ. ပှၢ်ဒီးတဘျီညါန့ၣ်ဒီး စီၤပၤတၢ်ကလုၢ်လီၤဒီး အပျဲၢ်ယိၣ်န့ၣ်လီၤဝဲယဲလီၤတၢ်, အပျဲၢ်ယိၣ်န့ၣ်လီၤဝဲဝဲတထံၣ်န့ၣ်, ဒီးတသီသီတတိၤဒံး တသီသီတတုၤဒံး တသီသီတထံၣ်ဒံး, ဆဲးထူလဲၤဟီ, လီၤလီၤဝဲဒီးတၢ်လီၤဘှံးလီၤတီၤလၢ, ဒီးတၢ်ထံၣ်ဝဲလၢပှၤဟံၣ်ပှၤဃီဘျီဒီး ထံၣ်ပှၤကစူၤပှၤကစၢ်ဘၣ် ကိးဝဲတၢ်ဒီးတဲတၢ်ဒီးပှၤတဲတၢ်ဒီးန့ၣ်, တၢ်, နဖးယံၤဝါကွၢ်လီၤဒီးတၢ် ဘၣ်လၢအပၢ်ပျဲၢ်ဃီတၢ်, တဲအမါနီၢ်ဖီသ့ၣ်ဃံၣ်န့ၣ် တဲဝဲ, ယပၢ်ပျဲၢ်ဟဲလံ တဲဝဲ, တၢ်ကီတၢ်ခဲအိၣ်ထီၣ်ဘၣ်ညါဘၣ် တဲဝဲလၢထံလီၢ်ကီၢ်ပူၤန့ၣ်, ယကစးတၢ်တထံၣ် တဲဝဲ ဒီး ဝဲမ့ၢ်သိးဒီးပှၤပသံးတဘိန့ၣ်ဒီးတၢ်, အဝဲမ့ၢ် ပှၤမ့ၢ်သိးဒီးပသံးတဘိန့ၣ်ဘျီတၢ်, အပၢ်ပျဲၢ်ယိၣ်တထံၣ်အီၤယဲဒၣ်, မ့ၢ်ဘီၣ်လီၤဝဲပသံးမးဒီးတၢ်ပှၤထံၣ်အီၤ, ဒီးတဘျီညါန့ၣ်ဒီးနီၢ်ဖီသ့ၣ်ဃံၣ်ဒီး ပှၤဘ့ၣ်လီၤဝဲပသံးန့ၣ်, ဘ့ၣ်လီၤဝဲပသံးဘျီဒီးပှၤ အပၢ်ပျဲၢ်ထံၣ်ဝဲအီၤန့ၣ် ဖးယံၤဝါဒီးတၢ်ကွၢ်, တဲဝဲတမ့ၢ်ဘၣ် တဲဝဲသုဟဲအံၤ တဲဝဲမ့ၢ်အဘၣ်တၢ်တမံၤမံၤဧါ တဲဝဲ, တဲဝဲ, တလိၣ်တဲလၢၤဘၣ် တဲဝဲ, နပၢ်မၢဟဲဃုနၤ တဲဝဲ, မၢဟဲတဲနၤတၢ်ဂ့ၢ်တၢ်ကျိၤခဲလၢာ်, ဘၣ်မတၤလဲၣ် တဲဝဲ, တဲဝဲဒီးတၢ်လၢန့ၣ်ဒီး စီၤပၤဖိမုၣ်ရန့ၣ် ဟဲအိၣ်လၢနလီၢ်မံန့ၣ် တဲဝဲ အပၢ်ဟဲပာ်အီၤလၢနလီၢ်န့ၣ် တဲဝဲ, ဟဲအိၣ်ဖဲန့ၣ်ဃဲကျါတက့ၢ်လၢအိၣ်ဖဲန့ၣ် တဲဝဲ, ဒီးတမ့ၢ်ဘၣ်လၢခူပူၤလၢဝ့ၢ်ပူၤန့ၣ် တဲဝဲပှၤကညီလီၤစှၤရုၢ်ရုၢ်အီၤ တဲဝဲ, မ့ၢ်အလဲၤက့ၤဖဲလဲၣ်, လဲၤက့ၤဖဲလီၤတသ့ၣ်ညါဘၣ် တဲဝဲ, ပှၤကညီဒီးလၢညါဒီး ပှၤကညီဒီဒူၣ်ဒီဂီၢ်ကတ့ၢ်ပြးဒီး ခဲအံၤဒီးတဲဝဲ ဒီးတၢ်လီၤစှၤလၢ မ့ၢ်လိၣ်ဒ်လဲၣ်တသ့ၣ်ညါဘၣ် တဲဝဲ, အဃိန့ၣ် နပၢ်မၢဟဲတဲကျၢၤနၤတၢ်ဂ့ၢ်တၢ်ကျိၤ တဲဝဲ, အဃိန့ၣ်ဒီး ပဟဲလီၤ တဲဝဲ, လၢန့ၣ်တၢ် န့ၢ်မးဒီးတၢ် တၢ်သူတၢ်ပူၤဒီးတၢ်, မ့ၢ်တၢ်မၤသးဒ်လဲၣ်ဒ်လဲၣ် သ့ၣ်ညါဝဲလၢာ်ကၠီဒီးအံၣ်ဘီပှ့ၤခးန့ၣ်ဒီးတၢ်, လၢန့ၣ်ဒီး ဖးယံၤဝါမါန့ၣ်ဒီးတၢ် နီၢ်ဖီသ့ၣ်ဃံၣ်အပၢ်န့ၣ် သ့ၣ်ညါလံတၢ် နီၢ်ဖီသ့ၣ်ဃံၣ်အပၢ်န့ၣ် တၢ်ကဲစီၤပၤယဲဒီး တၢ်သူတၢ်ပူၤစီၤပၤ သ့ၣ်ညါဝဲလၢာ်လံ. အလၢစီၤပၤဖိမုၣ်လဲၤဒီဒိၣ်ဝဲန့ၣ်ဒီး စီၤပၤအဖိမုၣ်အိၣ်တဂၤန့ၣ်ဒီး ကမ့ၢ်တၢ်နါအဖိမုၣ်လီၤ. ဝဲသ့ၣ်ညါကၠိဝဲလံ. ဒွးကၠိဝဲတယၢၢ်ကၠိဝဲန့ၣ် ဘၣ်ဖဲန့ၣ်လီၤ. အဝ့ၢ်ဝဲန့ၣ်လီၤ. မ့ၢ်တဘျီညါန့ၣ် တဲဝဲဒ်လဲၣ် တဲဝဲ, တဲဝဲ, တဲဝဲဖးယံၤဝါန့ၣ်သု, တဲဝဲတမ့ၢ်ဘၣ် တဲဝဲ, နပၢ်လဲၤပာ်န့ၢ်နၤတၢ်အဲၣ် တဂၤလၢကဒိးကဲထီၣ်အီၤလၢနမါန့ၣ် တဲဝဲ တမ့ၢ်ပှၤကူတမ့ၢ်ပှၤကညီဘၣ်တဲဝဲ တမ့ၢ်ပှၤဂ့ၤတမ့ၢ်ပှၤဝါဘၣ် တဲဝဲ ပှၤတဒူၣ်ကီၢ်တဘ့ၣ်န့ၣ် တဲဝဲ ကဲပှၤဝံပှၤနၤ တဲဝဲ အဃိန့ၣ်ဒုး တဲဝဲ နအိၣ်ဖဲန့ၣ်ဒုး နတမၤနီတမံၤဘၣ်ဒုးလၢာ် တဲဝဲ အီၣ်သုလၢာ် တဲဝဲ ဒီးမ့ၢ်ဘၣ်မၤက့ၤဒီးဒ်လဲၣ် တၢ်အံၤဒုး တကဲလၢပှၤဝံကဲလၢပှၤနါဘျီဒီး နမၤက့ၤသ့နီတယိၣ်ဧါ ပီၣ်တဘျီညါန့ၣ်ဒုးဒီး မၤက့ၤဝဲတသ့ မၤက့ၤဝဲတဘၣ်ဘၣ်ဘျီဒုးတၢ်ဒီး နီၢ်ဖီသ့ၣ်ဃံၣ်အပၢ်န့ၣ်သုး ဒီးတၢ်ကိၢ်တၢ်ဂီၤဘၣ်ဝဲယါတၢ် အဒိၣ်ဒီးတၢ် အဒိၣ်ခူအဒိၣ်ဝ့ၢ်န့ၣ်ဒီးတၢ်နမၤက့ၤသ့ဧါ ယပှၤကညီလၢာ်လၢာ်ဃုာ်ဒီးအဒိၣ်အဒါလၢာ်လဲၣ် တဘျီညါန့ၣ်ဒုး တၢ်ကိၢ်တၢ်ဂီၤဘၣ်နီၢ်ဖီသ့ၣ်ဃံၣ်အပၢ်ဘျီတၢ် ဒီးတဲလီၤဝဲ အဖိအလံၤယိၣ်န့ၣ်သုး ပျဲၢ်ဘီၣ် မၢလီၤဝဲန့ၣ် တဘျီညါန့ၣ် မၢလီၤဝဲလၢ တၢ်လဲၤတြီဆၢက့ၤတၢ်နၤဧၢ မၢတၢ်လဲၤတြီဆၢက့ၤတၢ်ဒ်သိးဒီး တၢ်သုတဟဲအီၣ်တုၤအီၣ်ကလီလၢၤပှၤကူပှၤကညီလၢခူပူၤလၢဝ့ၢ်ပူၤလၢၤတဂ့ၤ, ဒီးတၢ်သူတၢ်ပှိၤ အကစၢ်စီၤပၤတၢ်ကလုၢ်လီၤဘျီဒီး အပျဲၢ်အဘီၣ်မတၤဘၣ်လဲၤဝဲန့ၣ် လဲၤဘျီတၢ်လဲၤဆီလီၤဝဲသးလၢပှၤဝ့ၢ်ဃၢၤန့ၣ် လဲၤဆီလီၤသးလၢပှၤဝ့ၢ်ဃၢၤတဘျီတၢ် ဒီးတၢ်နမၤသ့ဧါ မုၢ်မ့ၢ်နၤနၤဒီးတၢ် တၢ်ဝံတၢ်နါယိၣ်န့ၣ် ဟဲဝဲဒီဒူၣ် ဟဲဝဲဒီဂီၢ်န့ၣ် ဟဲအီၣ်တုၤအီၣ်ကလီပှၤညီန့ၣ်ဒီးတၢ် တဘျီညါန့ၣ်ဒုး တၢ်သူတၢ်ပှိၤတဒူၣ်န့ၣ်ဒီး အသုးမုၢ်သံၣ်ဘိအခိၣ်ဒါယိၣ်ကွၢ်ထံ ဟဲလံ တၢ်တမ့ၢ်ပှၤကူပှၤကညီ တၢ်ကွၢ်ထံတၢ် အူန့ၣ်ထဲမဲာ်လီၤကစိၢ်ခီလီၤကစဲးဒီးတၢ်ကိးဘၣ်သးတၢ်လဲၤလဲၤဒီး ပှၢ်တဘျီညါန့ၣ် ဒီးတၢ်သူတၢ်ပှိၤတဒူၣ်န့ၣ်ဒီး မၤဝဲဒ်လဲၣ်န့ၣ် မၤကဒါဝဲတၢ်နါတယိၣ်န့ၣ်မဲာ်န့ၣ် မၤကဒါဝဲတၢ်ဝံတၢ်နါယိၣ်အမဲာ်ဘျီတၢ် တၢ်ဝံတၢ်နါယိၣ်န့ၣ် ကွၢ်လီၤကဒါဝဲသးန့ၣ်သု ကွၢ်လီၤသးတဂၤတဂၤလီၤဂာ်ဝဲပှၤကညီန့ၣ်ဒီး ပှၤပတၢ်ပျၢၤလီၤဝဲသးဖဲန့ၣ်သု ထံၣ်ညါန့ၣ် တၢ်ပျၢၤလီၤဝဲသးဖဲန့ၣ် ပှၤသံဝဲဒီဒူၣ်ဒီဂီၢ်န့ၣ်ဒီး အီၣ်လီၤဝဲသးဖဲန့ၣ်တဒူၣ်န့ၣ် ပှၤ တၢ်ပျၢၤဝဲဒ်န့ၣ် ကိးဟါဒဲးနၤ ကိးနၤဒဲး ကိးနၤဒဲး ပှၤနၤယံာ်ထီၣ်ယံာ်ထီၣ်ဘျီဒုး တၢ်နါစီၤပၤဒုးန့ၣ် ကနၣ်ထံထီၣ်တၢ်ဒီးအံၤဟ့ၣ် မ့ၢ်အဖိလံၤယိၣ်လီၤစှၤတၢ်လဲၣ်နၤ ဒီးမ့ၢ်တၢ်ဒုးမၤသံဒီးလဲၣ် ကဘၣ်လဲၤဖဲန့ၣ်ဒီး ကဘၣ်စီၤပၤဝဲန့ၣ်လီၤ. စီၤပၤဝဲန့ၣ်တီတီလီၤ ဝဲမၤလီၤမၢ်ဝဲ ယဖိယလံၤ ယထံဖိကီၢ်ဖိဒူၣ်ဒီး တၢ်လဲၤဖဲန့ၣ်ဒီးလီၤမၢ်ဒီး ဖးယုၢ်ဝါပာ်တီတီ ထံၣ်ညါန့ၣ် ပှၤဝဲသူၣ်မုာ်ဝဲသးတမုာ်လၢၤဘၣ်ထံၣ်ညါန့ၣ် ပကိးထီၣ်ဝဲလီၤသးဝဲဒီခူၣ်ဒီဝ့ၢ်န့ၣ် ပဟဲဝဲတထံၣ်ဒံး ဒီဒူၣ်ဒီဂီၢ်န့ၣ် ဒီးတဘျီညါန့ၣ်ဒီး ဟဲဒီဒူၣ်ဒီဂီၢ်န့ၣ် မၤက့ၤသ့ဧါ လၢန့ၣ်ဒီးတၢ်သူတၢ်ပှိၤတဒူၣ်န့ၣ်သု တၢ်သူတၢ်ပှိၤသုးမုၢ်သံၣ်ဘိဒူၣ်န့ၣ် ကွၢ် ဟဲဒီးလံတထံၣ်ညါဒီး ဒီဂီၢ်ဒီးတၢ် ဟဲတၢ်ဝဲဟဲဝဲဒီထံဒီကီၢ်ဒီး တဘျီညါန့ၣ်ဒီး တၢ်သူတၢ်ပှိၤ အသုးမုၢ်သံၣ်ဘိယိၣ်န့ၣ် မၤကဒါဝဲတၢ်နါယိၣ်န့ၣ်မဲာ်န့ၣ် မၤကဒါတၢ်နါယိၣ်န့ၣ်မဲာ်ဘျီဒုးတၢ် ဒီးမၤက့ၤဝဲဒ်လဲၣ် တထံၣ်ညါန့ၣ် ကွၢ်လီၤဝဲသးတဒူၣ်န့ၣ်ဒီး ကဲထီၣ်ဝဲလၢထီဒုၣ်ထီဒါလိာ်သးန့ၣ်သု ပှၤကျီသံလိာ်သးဖဲန့ၣ် ပှၤအံၣ်ဝဲလိာ်သးဖဲန့ၣ် အီၣ်ဝဲလိာ်သးဖဲန့ၣ်သု ပှၤတဘျီညါ ပတၢ်ပျၢၢ်တၢ်ပျၢၢ်လီၤစှၤ လီၤစှၤ သံဒီဒူၣ်သံဒီဂီၢ် ပှၤ စီၤပၤဒုးန့ၣ် ကနၣ်တၢ်မၤတလိၤလၢၤဘၣ်တၢ်အံၤဒုး ယဲယဲဒုးလၢာ်လီၤ တၢ်အံၤဒုး ပှၤဒၣ်ပှၤဘျဲးခီပှၤကဲစံးဝဲသွါယဝဲန့ၣ် ဒီးနမၤက့ၤသ့ နမၤက့ၤဘၣ်လၢအသ့ၣ်ညါန့ၣ် ပှၤမ့ၢ်တဘျီညါန့ၣ်တၢ် မၤက့ၤဝဲတသ့ မၤက့ၤဝဲတဘၣ်လၢၤဘၣ်ဘျီဒုး က့ၤစံးဝဲန့ၣ်ဒီး က့ၤစံးဘျီဆိကမိၣ်ဝဲတၢ်ပှဲၤ မ့ၢ်မ့ၢ်လၢအဖိမုၣ်တဂၤန့ၣ် အိၣ်ဝဲလၢ ဖးယုၢ်ဝါပာ်ဟံၣ်န့ၣ်ဒီးတၢ် ကဘၣ်မၤက့ၤဒ်လဲၣ် မ့ၢ်တၢ်တထံၣ်ညါအံၤဒုး ပှၤဝဲဆိကမိၣ်ဒီးဝဲတၢ်မ့ၢ် မ့ၢ်မ့ၢ်ဒီး ပှၤမ့ၢ်တဘျီညါန့ၣ်တၢ်ဒီး တဟါဟါအီၤဒီး တၢ်ဝံတၢ်နါတဟဲလၢၤ တဟါဟါအီၤဒီး တၢ်ဝံတၢ်နါတဟဲလၢၤ အိၣ်ခိးဝဲန့ၣ် ပှၤဒီးတၢ် ထီၣ်ဘးဝဲလၢအနံၣ်အံၤဒီးတၢ် တထံၣ်တၢ်ဟဲနီတမံၤလၢၤဘၣ်ဒၣ်. တထံၣ်တၢ်ဟဲနီတမံၤလၢၤဘၣ်ဘျီဒုး မၤကဝဲဒ်လဲၣ် တထံၣ်ညါန့ၣ်, တထံၣ်တၢ်ဟဲနီတမံၤဘၣ်ဘျီဒုး ပှၤတထံၣ်ညါန့ၣ်ဒီး တၢ်သူတၢ်ပှိၤဒီးအသုးမုၢ်သံၣ်ဘိဒိၣ်န့ၣ်ဒီး ပတဲလီၤဝဲသးဘျီဒီး ပက့ၤကဒါဝဲန့ၣ်နီၤ. က့ၤကဒါဝဲတဘျီတၢ်ဒီး က့ၤတုၤဘျီ တဲဝဲနီၢ်ဖီသ့ၣ်ဃံၣ်ပၢ်န့ၣ်သု တဲဝဲ ကၠီၤပၤဧၢ တဲဝဲ, တၢ်လၢကဟဲ မၤဟးဂူာ်မၤဟးဂီၤပှၤခူပှၤဝ့ၢ် ကဟဲအီၣ်တုၤအီၣ်ကလီ တၢ်ဒီးကဟဲမၤသံတၢ်မတၤဒိၣ်န့ၣ် တအိၣ်လၢၤဘၣ် တဲဝဲ. ပအိၣ်ခိးတၢ်ယံာ်ထီၣ်ဘးလၢအနံၣ်ညါ တဲဝဲ တထံၣ်တၢ်ဟဲနီတမံၤလၢၤဘၣ် တဲဝဲ. အ့ ဒီး တဘျီညါန့ၣ်ဒီး ဒီးတၢ် နဖးယိၣ်ဝါဒီးတၢ် အပၢ် အထံဖိကီၢ်ဖိလီၤစှၤတၢ်ဒီဒူၣ်ဒီဂီၢ်ဒီး အဝဲကက့ၤကွၢ်ဘၣ်သးဝဲနီၤ. ပၢ်မ့ၢ်တဘျီညါန့ၣ်ဒုးတၢ် ဝဲတဲနီၢ်ဖီသ့ၣ်ဃံၣ်န့ၣ် တဲဝဲ ပျၢ်ယခံ တဲဝဲ, ယကက့ၤပျၢ်ဝဲလၢယမိၢ်ယပၢ်အိၣ်ထံၣ် တဲဝဲ. မ့ၢ်လၢအပျဲၢ်ဒူၣ်န့ၣ် တဲဝဲလၢ ပှၤထံဖိကီၢ်ဖိမတၤလီၤစှၤထီၣ်န့ၣ် က့ၤကွၢ်ပျၢ်တဘျီ တဲဝဲ. မ့ၢ်မ့ၢ်ဧါ. ဒီးတဘျီညါန့ၣ်ဒီး နီၢ်ဖီသ့ၣ်ဃံၣ်ဒီးတဲပျၢ်ဝဲ အပၢ်န့ၣ်သု, တဲပျၢ်ဝဲအမိၢ်ပၢ်န့ၣ်ဘျီဒီး ကလဲၤပျၢ်ဝဲဖးယိၣ်ဝါခံန့ၣ်ဒီးတၢ် ဒီးတဘျီညါန့ၣ် တဲပျၢ်မိၢ်ပၢ်ဝံၤဒီး ပဂီၢ်လီၤခီပလွဲဝဲန့ၣ်, ဖးယိၣ်ဝါက့ၤဝဲလၢအခိၣ်ဝ့ၢ်ဒီးအမါတဂၤ, က့ၤဝဲလၢအခိၣ်ဝ့ၢ်ဒီးအမါတဂၤဘျီတၢ်, ဒီးက့ၤ က့ၤဝဲတုၤဒီး, က့ၤဝဲတုၤတဘျီတၢ်ဒီး ဒီးတၢ်နမၤက့ၤသ့နမၤက့ၤဘၣ်တၢ်လၢအလီၢ်မံပူၤန့ၣ် အိၣ်ဝဲဒၣ်ဒီးတၢ်နါဖိမုၣ်ဝဲတၢ်, ဒီးအိးထီၣ်ဝဲတြဲၤတဘျီဒီးတၢ် ပတိဝဲလၢ တၢ်နါဖိမုၣ်ပှၢ် မ့ၢ်ဒိၣ်တၢ်ဒုးနတလိၣ်တဲလၢယဘၣ်လီၤ. ပျုၤအိၣ်ဝဲဘူးဆဲးရဲဂီၤကွံလီၤ ဒ်မဲာ်တူၢ်ဆူၣ်စု ဘိးပာ်အိၣ်ဝဲဝါပဲာ်လီၤ အါလါလါလါ တဲလၢတဂ့ၤလီၤဝဲန့ၣ်, ဒီးပျဲၢ်ဖးယိၣ်ဝါတဂၤကွၢ်ဂီၤတထံၣ်ဒီး, တၢ်အံၤဒုးတဘၣ်လၢၤဘၣ်, တၢ်အံၤ ပှၢ်ကွၢ်ဝဲဒၣ်အမါလၢနီၢ်ဖီသ့ၣ်ဃံၣ်တဂၤဒိၣ်တၢ်ဂ့ၤဂ့ၤ ကွၢ်ဝဲလၢတၢ်နါဖိမုၣ်ဒီးတဂၤဒီး တၢ်ဒိၣ်တၢ်ဂ့ၤတလၢဒီးနၤ ဟ့, မ့ၢ်တဘျီညါန့ၣ်ဒုး ဝဲသူၣ်ဒ့ဒီဝဲသးဒ့ဒီတထံၣ်န့ၣ် နမၤက့ၤသ့နမၤက့ၤဘၣ်လၢၤဒီးတၢ်, ပၢ်လၢန့ၣ်ဒီးတၢ်သူတၢ်ပှိၤမုၣ်ဒီးတၢ်ပှၤတထံၣ်အီၤဧါ, ပှၤတထံၣ်အီၤဘၣ်ဘျီဒီးတၢ် မၤက့ၤသ့နမၤက့ၤဘၣ်တၢ်, လၢန့ၣ်ဒီးတၢ်ပှၤတဆိကမိၣ်ဝဲလၢဟးက့ၤဒီးအမါယဲဒီးတၢ်, လၢနခီတၢ်အမါဟးက့ၤပယၤခံဒီး, တဘျီညါန့ၣ်ဒုး အမါခွဲးတံၢ်အီၤဘျီ အမါကိးခိၣ်သူၣ်အီၤ, နီၢ်ဖီသ့ၣ်ဃံၣ်ကိးခိၣ်သူၣ်အီၤဘျီ လဲၤလၢတၢ်ဃၢၤန့ၣ်, နီၢ်ဖီသ့ၣ်ဃံၣ်တဲအီၤ, တၢ်ပိာ်မုၣ်တဂၤအံၤ တမ့ၢ်ပှၤကညီဘၣ်, နမ့ၢ်အဲၣ်ဒိးအီၤဒီး အကအီၣ်နၤ, တဘျီညါန့ၣ်ဒုး ဝဲပျံၤထီၣ်ဝဲဒၣ်န့ၣ်သု တညါန့ၣ်, ဒီးအကဲလၢတၢ်ဝံကဲလၢတၢ်နါဒ်ဒီး နကဘၣ်မၤသံအီၤဒ်လဲၣ် အအံၤဘျီဒီး, တဲဝဲနမၤတသ့ဘၣ်, မ့မ့ၢ်ဒ်သိးလၢဝဲပှၤ အအိၣ်ဝဲအါဒုန့ၣ် တဲဝဲ အိၣ်ဝဲအါဂၤန့ၣ် နမၤသ့ တဲဝဲ, တၢ်လၢ နီၢ်ဖီသ့ၣ်ဃံၣ်အပၢ်အပျဲၢ်ဒူၣ်န့ၣ် ဟဲဘၣ်တၢ်မၤကဒါမဲာ်ဒၣ်, တကိးကဒဲကဒဲန့ၣ်ဒီး ပကဲလီၤဝဲသးမၤသံလီၤဝဲသးန့ၣ် ဒီးတၢ်အိၣ်ဝဲတဂၤကျိၣ်မူတိၢ်ဖဲန့ၣ်ဘျီ, ကျိၣ်, နမၤသံတန့ၢ်ဘၣ်, တဲဖးယိၣ်ဝါန့ၣ်, ဒ်သိးနမၤသံန့ၢ်ဒံး နကဘၣ်မၤဒ်လဲၣ်န့ၣ်, မၤန့ၣ်တပၢၤဖးဒိၣ်န့ၣ်တဲဝဲ, ချီထီၣ်ထံချီ မ့ၢ်ကလးကြူၢ်ကြူၢ်န့ၣ် မ့ၢ်ပှၤဖီၣ်ကွံာ်လီၤဝဲန့ၣ် ပံးခိၣ်မ့ၢ်ဃ့တဲဝဲ, မ့ၢ်တဘျီညါန့ၣ်တၢ်ဒီး ပှၤတဲဝဲအပၢ်ပျဲၢ်န့ၣ်သု, တဲပၢ်ပျဲၢ်ဒီး မၤန့ၢ်ဝဲဒၣ်တၢ်ပၢၤဖးဒိၣ်တဖျၢၣ်န့ၣ်ဒီး လၢဆီခီၣ်ဖးဒိၣ်ဒၣ်ပှၤဂီၤလီၤဝဲဒီးသ့ၣ်မုၢ်ဘၣ်ဘၣ်န့ၣ် ပှၤဒိၣ်ဝဲၢ်ကဲထီၣ်ဝဲထံၣ်န့ၣ်ဒီး ဘိလီၤဝဲအပူၤတထံၣ်န့ၣ်ဒီး ကလးဝဲကြူမ့ၢ်ကြူ ကြူမ့ၢ်ကြူဒီး မ့ၢ်တဘျီညါန့ၣ်ဒီး ဖးယိၣ်ဝါတဲဝဲအပၢ်ပျဲၢ်ဒူၣ်န့ၣ် ဒီးအသုးမုၢ်သံၣ်ဘိယူၢ်န့ၣ် တဲဝဲ လဲၤဖီၣ်န့ၢ်တၢ်မုၣ်တဂၤန့ၣ်တဲဝဲ, ဖီၣ်န့ၢ်ကၢတံၢ်ဃာ်စုဃီ လဲၤဆွံလီၤဖဲတပၢၤပူၤန့ၣ်တဲဝဲ, မ့ၢ်ဝံၤန့ၣ် ပံးတံၢ်ခိၣ်န့ၣ်ဃီဂၤမ့ၢ်ဃ့တဲဝဲ, ပှၤဒီးတထံၣ်ညါန့ၣ်ဒီး လၢန့ၣ်တၢ်နါဖိမုၣ်တဂၤန့ၣ်ဒီး တၢ်ပတၢၢ်ဆိကမိၣ်တၢ်နီတမံၤဒီး တၢ်ထံၣ်ဝဲဒီး ဖးယုၢ်ဝါဟးက့ၤဘျီဒီး အသူၣ်ခုသးခုဒီး ဖးယုၢ်ဝါမၤမ့ၢ်တဘၣ်ဘၣ်ဒီး အကကဲထီၣ်ဆၣ်အီၣ်လီၤတံၢ်လံတၢ်, ဝဲသးခုထီၣ်လံထံၣ်ညါန့ၣ်, ဒီးမ့မ့ၢ်နီၢ်ဖီသ့ၣ်ဃံၣ်အီၤဒီး ဝဲတထံၣ်ဘၣ်, ဝဲကွၢ်ဝဲတဖျါဒီးတၢ်, အဝံအနါနာ်က့ၤ ဘၣ်ဒီးပှၤဝဲညါနီၢ်န့ၢ်ပှၤသူပှၤပှိၤဒံး ဒီးတဘျီညါန့ၣ်ဒီး ပှၤလဲၤကလၢာ်ဝဲန့ၣ်, ပှၤလဲၤအိးထီၣ်တြဲၤဒီးပှၤဝၣ်အီၤ ပှၤကလၢာ်ပှၤကၢဝဲစုခီၣ်ထံး အၢ, ထံၣ်ညါန့ၣ်ဒ်နမၤကသ့လၢဝဲလဲၣ် ထံၣ်ညါန့ၣ်, အမ့ၢ်လီၤကစိၤလီၤကစဲၤဝဲန့ၣ်ဒီးပှၤအါနၤဧၢ, ပှၤကြံၣ်ဃာ်ဝဲဒီးပှၤကၢဃာ်ဒီးတၢ်, တဘၣ်ဒီလၢပှၤကူ တဘၣ်ဒီလၢပှၤကညီလၢၤဘၣ်ဒီး ပှၤပလဲၤပၢနုာ်ဝဲလၢသပၢၤဖးဒိၣ်ပူၤဒီး ဘျီအူလၢန့ၣ်သး ပှၤပ့းတံၢ်ဝဲအဃိန့ၣ်ဒီး ပှၤဃီၤဝဲဃံဃံဒီးလၢာ်န့ၣ်, ဟံၣ်ချီပကလးဝဲဖဲန့ၣ် တကဲလၢတကီလၢလီၤသံးဝဲကွံာ်တလၢတပၢၤဖျၢၣ်န့ၣ် အူလၢာ်န့ၣ်ဒၣ်, တဘျီညါန့ၣ်ဒီး တၢ်နါဒီးအဃၢ်ဆိဝဲဖဲန့ၣ် အိၣ်က့ၤဝဲလၢခံန့ၣ်ဒီး, အိၣ်က့ၤဝဲအပၢ်က့ၤစံၣ်ဖျိးန့ၣ်ဒီး, ဟိးက့ၤဝဲတဘူၣ် ဂဲၤက့ၤဝဲတဘူၣ်လီၤဒီး အစၢၤအသွဲၣ်အချံသၣ်အါထီၣ်က့ၤတသ့လၢၤဘၣ် တုၤဝဲလၢမုၢ်စိၤခိအံၤ, တၢ်ဝံတၢ်နါတအါလၢၤဘၣ် လၢဟးအီၣ်တုၤအီၣ်ကလီၤသး တုၤလၢခါအံၤလီၤ. မ့ၢ်လၢညါန့ၣ် အါရၣ်မး ပှၤတဲစိၤတဲဒိဝဲန့ၣ်, ပှၤတဲဝဲလၢတၢ်လၢပျၢၤမ့ၢ်ဂ့ၤ, ပှၤတဲတၢ်လၢခူပူၤပှၢ်ပူၤမ့ၢ်ဂ့ၤ, တၢ်ဝံတၢ်နါလဲၤလဲၤ ခါအံၤတအိၣ်အါလၢၤဘၣ်လီၤစှၤလံ. အိၣ်ဂ့ၤဝဲဒၣ်လၢ အက့ၤစံၣ်ဖျိးဂ့ၤန့ၣ် ဘၣ်ဒီးအါထီၣ်တသ့လၢၤဘၣ်. မ့ၢ်အိၣ်ကအိၣ်ဂ့ၤတၢ်ကလီၤသ့ၣ်ညါဘၣ်. ဒီးတဘျီညါန့ၣ်ဒီး ဖးယုၢ်ဝါဒီးနီၢ်ဖီသ့ၣ်ဃံၣ်န့ၣ်, တဘျီညါန့ၣ် တဲပျးဝဲအပၢ်န့ၣ်သု, တဲပျးဝဲအပၢ်လၢဒီး ဟးက့ၤဒီးအမါဒီးတၢ်, ဟးက့ၤဒီးအမါဘျီဒီး နမၤသ့နမၤဘၣ်လၢတဲပျးဝဲဘျီဒီးတၢ်, ဒီးတၢ်ပှၤတထံၣ်ဝဲတၢ်, မ့ၢ်တဘျီညါန့ၣ်ဒီး ဝဲဟ့ၣ်ဖျီၣ်ထီၣ်ဝဲအဝၤဒီးအပသံးဘိန့ၣ်ဒီး, ဖးယုၢ်ဝါန့ၣ်, နီၢ်ဖီသ့ၣ်ဃံၣ်ဖျီၣ်န့ၢ်အီၤပသံးဘျီဒီး ထံၣ်ဝဲသးန့ၣ်, ထံၣ်လီၤဝဲသးန့ၣ်ယါ, ထံၣ်လီၤသးဒီးတၢ်တဲဝဲတၢ်န့ၣ် လၢပှၤတထံၣ်ဒီးအီၤဘၣ်ဒီး ဝဲကွၢ်ကးသးဒီး, တဲပျးဝဲအမိၢ်ဒီးအပၢ်န့ၣ်လၢ အမါန့ၣ်ကဲဝဲတၢ်သူတၢ်ပှိၤ, ကၠီၤပၤအဖိမုၣ် ဒီးတဘျီညါန့ၣ်ဒီး တၢ်သူတၢ်ပှိၤဒီးပှၤတသူဘၣ် ပှၤတပှိၤဘၣ်န့ၣ်ဒီး ဒီဒိၣ်လီၤဝဲသးန့ၣ် တဘျီညါန့ၣ်, ပလဲၤလီၤသးဟံၣ် ပလဲၤလီၤသးတဝီ ပလဲၤလီၤသးခူဝ့ၢ် အီၣ်ဃုာ်ဝဲမ့ၢ်မတၤတဘျီ ပြးပြးပြးဒီး, တဘျီညါန့ၣ် ဖးယုၢ်ဝါအပၢ်န့ၣ် ကးထီၣ်ဝဲဖဲန့ၣ်တဘျီ, အတၢ်ကလုၢ်အိၣ်ပာ်နၤဧၢ, အတၢ်ကလုၢ်အိၣ်ပာ်ဒ်လဲၣ်, ဘၣ်ဃးလၢတၢ်ပာ်န့ၢ်လိာ်သး တၢ်အဲၣ်မုာ်တၢ်အဲၣ်တီ တၢ်ဃုန့ၢ်လိာ်သးမါန့ၣ် လၢနီၢ်ဖိသၣ်န့ၣ်, နဖိမုၣ်ဒီးယဖိခွါ, ယဖိခွါဒီးနဖိမုၣ်, ဖးယုၢ်ဝါပၢ်တဲလီၤဝဲတထံၣ်ဝဲန့ၣ် တလိၣ်ပာ်လၢၤဘၣ်, ဘၣ်ဃးလၢ ဖိမါန့ၣ် တလိၣ်ဃုန့ၢ်အီၤဘၣ်, တလိၣ်လဲၤအီၣ်ဒီးလဲၤအဲၣ်တီန့ၢ်အီၤဘၣ်, လဲၤတဲပာ်န့ၢ်အီၤဘၣ်, တဂၤလၢကစၢ်ဃု တဂၤလၢကစၢ်မၤ, တုၤဝဲလၢဆၢကတီၢ်ခါအံၤန့ၣ်, မိၢ်ပၢ်တလဲၤတဲပာ်လၢၤဘၣ်, ကစၢ်ဃုလီၤ, တုၤဝဲလၢခါအံၤလီၤ. ဒီးတဘျီညါန့ၣ်ဒီး ဖးယုၢ်ဝါဒီးနီၢ်ဖီသ့ၣ်ဃံၣ်န့ၣ် ပအိၣ်ဘၣ်ဝဲမုာ်မုာ် အိၣ်ဘၣ်ဝဲခုၣ်ခုၣ်လီၤ. တဘၣ်ကိၢ်တဘၣ်ဂီၤ တဘၣ်သူၣ်အုးတဘၣ်သးအုးဘၣ်. ဒီးတဘျီညါန့ၣ်ဒီး ဘၣ်ထီၣ်က့ၤဝဲလၢကၠီၤလိၣ် ထီၣ်က့ၤဝဲလၢကၠီၤပၤန့ၣ်သု, တဘျီညါန့ၣ် ပၢက့ၤထံအီၣ်က့ၤကီၢ် နီၢ်ဖီသ့ၣ်ဃံၣ်ကဲထီၣ်ဝဲနီၢ်ပၤမုၣ်, အိၣ်ဝဲလၢနူၢ်ထီၣ်ပြးသးပူၤန့ၣ် ထီၣ်ဖိဒီးထီၣ်လံၤ, အိၣ်မုာ်ဒီးဆိးပၢၤဘျီဒီး ဖးယုၢ်ဝါဒီးနီၢ်ဖီသ့ၣ်ဃံၣ် အတၢ်ဃဲၤပူန့ၣ် ကတၢၢ်ဝဲဖဲန့ၣ်လီၤ. ပှၤဒိကနၣ်တၢ်ဖိကိးဂၤဒဲး, တၢ်အိၣ်ဆူၣ်အိၣ်ချ့ကလီၤဘၣ်လၢသုလိၤ, မ့ၢ်ဖုဖုတၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.